အဆိန့ၣ် စံးဘျုးဘၣ်ကစၢ်အဒိၣ်မးန့ၣ်လီၤ. ပဆၢဂ့ၤဆၢဝါသကိးလိာ်သးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်တနီၤအဂီၢ်ဒုး ကမ့ၢ်စ့ၢ်ကီးဝဲဒၣ်ဂီၤလၢအဂ့ၤ, နံၤလၢအဂ့ၤဒီးနၤလၢအဂ့ၤစ့ၢ်ကီးန့ၣ်လီၤ. ဒီးတနွံဘၣ်တနွံ ပချုးန့ၢ်စ့ၢ်ကီးနွံဖးဖီ တၢ်ဘူၣ်တၢ်ဘါဒ်အသိးဒီး စံးဘျုးဘၣ်ကစၢ်အဒိၣ်မးန့ၣ်လီၤ. ခဲအံၤပကစးထီၣ်သကိး ပတၢ်ဘူၣ်တၢ်ဘါအဆိန့ၣ် ပကရူၢ်သကိး ယၤကိာ်အဆၢဒိၣ် 4 ဆၢဖိ 8 မ့ၢ်ဝံၤဒီးကွဲမုာ်ကစၢ်လၢတၢ်ထုကဖၣ်န့ၣ်လီၤ. ယၤကိာ်အဆၢဒိၣ် 4 ဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုဘိးသးဆူသုအိၣ်လီၤ. ဟ့ၣ်ယွၤတၢ်ဆိၣ်ဂ့ၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိယွၤအဒိၣ်နီၢ်မးလီၤ. ကစၢ်ယွၤအဲၣ်ဘၣ်ပှၤဒီးဆိၣ်ဂ့ၤဘၣ်ပှၤစးထီၣ်လၢဂီၤပတုၤလၢခဲအံၤဆၢကတီၢ် နပာ်မူဒံးပှၤဒီးတကးဒံးဘၣ် ဖဲဘူၣ်သကိးဘါသကိးဘၣ်တၢ် အဃိသတးဒီးတၢ်ဘျုးဒိၣ်မးလီၤ. ဒ်သိးပချုးန့ၢ်စ့ၢ်ကီး နွံဖးဖီတၢ်ဘူၣ်တၢ်ဘါအသိးဒီး ပစံးဘျုးဘၣ်ကစၢ်သးဘိယွၤအဒိၣ်နီၢ်မးလီၤ. ပတၢ်ဘူၣ်တၢ်ဘါတဘျီညါအံၤ ပၢ်ယွၤဧၢ, ဟဲလၢအိၣ်ဒီးပှၤ, ဆိၣ်ဂ့ၤဒီးမၤစၢၤလၢ်ပှၤန့ၣ်တက့ၢ်. ဒ်န့ၣ်အသိးပသရၣ်မုၣ်လၢ ကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤဒီး တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ဒီးပညါလၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးပပုၢ်ဒ့မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဒိးန့ၢ်ပှၤတၢ်ဂီၤ ကိးဒံကိးနီၢ်ဂၤဒဲးသ့ၣ်တဖၣ်မ့ၢ်ဂ့ၤ, ဒီးဖံဖံလၢဆှၢပှၤလၢတၢ်ဒ့သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးပၢ်ဧၢ, မၤစၢၤဘၣ်စ့ၢ်ကီးပဒီပုၢ်ဒီဝဲၢ်ခိၣ်နၢ် မိၢ်ပၢ်သရၣ်သမါသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤလၢသရိာ်စိမိပူၤပူၤမ့ၢ်ဂ့ၤ, လၢ Facebook ပူၤ YouTube live မ့ၢ်ဂ့ၤ, ဒီး Zoom သ့ၣ်တဖၣ်မ့ၢ်ဂ့ၤ, ကိးဒံကိးနီၢ်ဂၤဒဲး အိၣ်လၢလီၢ်ယုၢ် အိၣ်လၢလီၢ်ဘူး အိၣ်လၢထံဂၤကီၢ်ဂၤ အိၣ်လၢထံဆၢကီၢ်ဆၢ ကိးဒံကိးနီၢ်ဂၤဒဲးသ့ၣ်တဖၣ်က့ၤ ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. တၢ်ဘူၣ်တၢ်ဘါတဘျီညါအံၤ ပၢ်ပအးလီၤသးလၢနစုပူၤလီၤ. ဝံသးစူၤဒီးဟဲလၢအိၣ်ဒီးပှၤန့ၣ်တက့ၢ်. ဆိၣ်ဂ့ၤဘၣ်ပှၤကိးဒံကိးနီၢ်ဂၤန့ၣ်တက့ၢ် လၢယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိး ထါအသီ 371, ထါအသီ 371, တံၤသကိးသးဘိမ့ၢ်ယ့ၣ်ၡူး အိၣ်ဝဲဒၣ်သၢဆၢ, ပမ့ၢ်ထံၣ် ပကသးဝံၣ်ကိးဆၢဒဲးန့ၣ်တက့ၢ်. စံးဘျုးဘၣ် ယွၤပှၤဂီၢ်မုၢ်ကိးဂၤဒဲးမ့ၢ်ဂ့ၤ, ဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, စံးဘျုးဘၣ်ကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ကစီၣ်အဆၢကတီၢ်န့ၣ်လီၤ. ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါ ဃုထၢပာ်ဝဲဒၣ် လံာ်စီဆှံတတီၤ ဖျါဖဲ ထါစံးထီၣ်ပတြၢၤ ယုၢ် 84 အဆၢဖိ 10, 11, ထါစံးထီၣ်ပတြၢၤ ယုၢ် 84 အဆၢဖိ 10, 11. အဂ့ၢ်ဒ်အံၤ, ကစၢ်ယွၤမ့ၢ်မုၢ်ဧိၤလါဧိၤ, ဒီးကတီၢ်တဘ့ၣ်လီၤ. ယွၤကဟ့ၣ်လီၤတၢ်ဘျုးတၢ်ဖှိၣ်, ဒီးတၢ်လၤတၢ်ကပီၤလီၤ. တတြီဘၣ်တၢ်ဂ့ၤလၢ ပှၤလဲၤတၢ်တီတီလိၤလိၤတဖၣ်န့ၣ်နီတမံၤဘၣ်. ယွၤတၢ်သုးမုၢ်အကစၢ်ဧၢ, ပှၤလၢအသန့ၤအသးလၢနၤန့ၣ် ဘၣ်ဆိၣ်ဂ့ၤဝဲလီၤ. အခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်မုၣ် မူသဘျ့ဖီန့ၣ်လီၤ. ဖံးလီၤက့ၤတၢ်ဆၢကတီၢ်လၢစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢဆှၢခီဖျိပှၤ ပတုၤဃီၤလၢနွံဖးဖီထံၣ်လီၤဘၣ်ပသးဒီး မိၢ်တၢ်အိၣ်ဖှိၣ် ဒီးမိၢ်ပၢ်သရၣ်ဒိၣ်သမါထီသ့ၣ်တဖၣ် ဒီးဒီပုၢ်ဝဲၢ်သ့ၣ်တဖၣ် ဟဲဘူၣ်သကိးဘါသကိးဘၣ်ယွၤလၢကစၢ်တၢ်လုၢ်စီဆှံ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ပှဲၤဒီးတၢ်သူၣ်ခုသးခုကိးဂၤအဃိ စံးဘျုးဘၣ်ကစၢ်သးဘိယွၤဒိၣ်မးန့ၣ်လီၤ. အဒိၣ်အါစံးဘျုးဘၣ် မိၢ်တၢ်အိၣ်ဖှိၣ် သရၣ်ဒိၣ်ဒီးတၢ်အိၣ်ဖှိၣ်ခိၣ်နၢ် သရၣ်သရၣ်မုၣ်သ့ၣ်တဖၣ် လၢသ့ၣ်နီၣ်ပှၤဒီးဟ့ၣ်ပှၤတၢ်ခွဲးတၢ်ယာ်လီၤ. ပတမ့ၢ်တၢ်နီတမံၤလၢ နီတမံၤဘၣ်ဆၣ်သနာ်က့ ပသ့ၣ်ညါလၢကစၢ်သးဘိယွၤတၢ်ဆိၣ်ဂ့ၤလၢပကဘၣ်မၤသကိးဒံးကစၢ်သးဘိယွၤအတၢ်မၤဒံးအဃိ ဒိၣ်အါစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. တဟါညါအံၤန့ၣ် ဒ်သိးဒီးမုၢ်က ပပူၤသရၣ်မုၣ် ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲ ကစၢ်ကလုၢ်ကထါအသိးန့ၣ် ပာ်လီၤယဲတၢ်ဂ့ၢ်မိၢ်ပှၢ်ဒ်ကစၢ်ကလုၢ်ကထါအိၣ်ပာ်ဝဲအသိးလီၤ. ယွၤတတြီဘၣ်တၢ်ဂ့ၤလၢပှၤလဲၤတၢ်တီတီလိၤလိၤဒီးအီၤတဖၣ်နီတမံၤဘၣ်. ယွၤတတြီဘၣ်တၢ်ဂ့ၤလၢပှၤလဲၤတၢ်တီတီလိၤလိၤဒီးအီၤတဖၣ်နီတမံၤဘၣ်. ဘၣ်ဃးဒီးတၢ်ဂ့ၢ်ခိၣ်တီဝဲန့ၣ် တၢ်အၢၣ်လီၤတထံၣ်အံၤန့ၣ် ဘၣ်တၢ်ဟ့ၣ်လီၤအီၤလီၤလီၤဆီဆီ လၢပှၤစူၢ်က့ၤနာ်က့ၤတၢ်တဖၣ်လၢအဂဲၤလိာ်အိၣ်မူသပှၢ်ပှၢ် လၢတၢ်ဂ့ၤတၢ်ဝါ ဒီးတၢ်တီတၢ်လိၤလၢအတၢ်အိၣ်မူအပူၤအဂီၢ်သ့ၣ်တဖၣ်န့ၣ်လီၤ. တၢ်လၢယွၤပာ်ဝဲန့ၣ် ဒ်အမ့ၢ်တၢ်အဂ့ၤတဖၣ် ဘၣ်ထွဲလိာ်အသးဒီးပတၢ်မၤလၢပှဲၤအတၢ်တိာ် ပတၢ်မၤလၢပတၢ်အိၣ်မူလၢ အိၣ်မူတၢ်ဘၣ်အသးအဂီၢ်န့ၣ် ကစၢ်ယွၤအတၢ်အၢၣ်လီၤအိၣ်ဝဲဒၣ်လၢ တၢ်ဂ့ၤလၢကဘၣ်ပှၤန့ၣ် တတြီန့ၢ် တတြီဝဲနီတမံၤဘၣ်န့ၣ်လီၤ. ကစၢ်ယွၤကတြီန့ၢ်ပှၤ တၢ်အၢသ့ၣ်တဖၣ်လၢကဘၣ်ပှၤ, တၢ်အၢတမံၤလၢ်လၢ်လၢကဘၣ်ပှၤန့ၣ် မ့ၢ်တဘၣ်ကစၢ်ယွၤအသးန့ၣ် တမ့ၢ်ကဘၣ်ကွၢ်ဆၢၣ်မဲာ်ဘၣ်နီၤ. ပမ့ၢ်ဘၣ်ကွၢ်ဆၢၣ်မဲာ်ဘၣ်ဆၣ်နာ်က့ ဟ့ၣ်ပှၤသးအဂံၢ်ဘါလၢပှဲၤလၢပတူၢ်ကန့ၢ်ခီၣ်ကကဲန့ၣ် အဝဲအၢၣ်လီၤပာ်ဝဲန့ၣ်လီၤ. အဃိန့ၣ် ပကမၤလိဒုးသ့ၣ်နီၣ်လီၤပသးတၢ်နီၤဖး တၢတဘီလၢအမ့ၢ်ဝဲဒၣ် ပကလဲၤတၢ်ဒီးကစၢ်ယွၤ ခီဖျိလၢတၢ်ဃုဆိ တၢ်ဃုဆိယွၤန့ၣ်လီၤ. ပကဃုဆိယွၤ တၢတထံၣ်လၢအမ့ၢ်ဝဲဒၣ် ပကဃုဆိအီၤခီဖျိလၢ ပကဟ့ၣ်ဆိအီၤတၢ်မၤဘူၣ်မၤတီၢ်, ပကမၤဘူၣ်မၤတီၢ်အီၤ, ပကမၤဘူၣ်မၤတီၢ်ပဆၢပကတီၢ်, တမံၤလၢ်လၢ် ပကမ့ၢ်ပှၤသ့ၣ်တဖၣ်လၢမၤဆိတၢ်လၢကစၢ်ယွၤအဂီၢ်လီၤ. ပမ့ၢ်ကွၢ်ဖဲပနီၢ်ဆံးလံၤလံၤအခါ ပဝဲသ့ၣ်တဖၣ်လၢပနီၢ်ဆံးဆံးလံၤလံၤအခါန့ၣ် ပမ့မ့ၢ်ပှၤသ့ၣ်တဖၣ်လၢ မၤတၢ်သိၣ်လိသီလိပှၤ လၢပကမ့ၢ်ပှၤသ့ၣ်တဖၣ်လၢဒိၣ်ထီၣ် ဃုဆိယွၤ ဒိၣ်ထီၣ်မၤတၢ်တမံၤမံၤန့ၣ် ပမိၢ်ပပၢ်သရၣ်သမါ ခီဖျိလၢပဖိသၣ်ဖိ ဖိသၣ်အိၣ်ဘှံးနံၤတၢ်မၤလိ သရၣ်သရၣ်မုၣ်သ့ၣ်တဖၣ်န့ၣ်သိၣ်လိပှၤ သုမ့ၢ်မၤတၢ်န့ၣ် သုတၢ် သုမၤမ့ၢ်န့ၢ်န့ၣ် မၤဆိတၢ်လၢကစၢ်ယွၤအဂီၢ်အံၤ တၢ်ဒ်တဖၣ်န့ၣ် ပတိၢ်န့ၢ်အီၤလၢပဆံးခါ ဒီးပှၤသ့ၣ်တဖၣ်အံၤန့ၣ် တုၤလၢတိၢ်န့ၢ်ဝဲန့ၣ်လီၤ. တမံၤလၢ်လၢ်လၢအမၤန့ၢ်ဝဲတဖၣ်န့ၣ် အဝဲသ့ၣ်တိၢ်ဝဲကျဲၤဝဲ မၤဆိဝဲလၢကစၢ်ယွၤအဂီၢ်လီၤ. တမၤဆိဝဲန့ၣ်အိၣ်ဝဲတကဲဘၣ်. မ့ၢ်အဂ့ၢ်ဒ်လဲၣ် ပသ့ၣ်နီၣ်လီၤ. အံၤတၢ်တမံၤန့ၣ် ပကဘၣ်မၤ ပမ့ၢ်န့ၢ်ဘၣ်တၢ်တခါလံန့ၣ် ပကဘၣ်ဟ့ၣ်ဆိတၢ်ဆံဆဲၣ်ပူ အအံၤတခါန့ၣ် ပကဘၣ်မၤဘူၣ်တၢ်လၢတၢ်လီၢ်ဖဲလဲၣ် တၢ်လိၤလၢဖဲလဲၣ် ဒီးတၢ်ဝဲအံၤန့ၣ် အိၣ်ပာ်စၢၤဝဲဒၣ်လၢပတၢ်အိၣ်မူပူၤ ခီဖျိလၢ ပနီၢ်ဆံးခါ ပမ့ၢ်ပှၤသ့ၣ်တဖၣ်လၢ ဘၣ်တၢ်သိၣ်လိနဲၣ်ယုၤပှၤ ဒီးပတိၢ်န့ၢ်အီၤအဃိန့ၣ်လီၤ. မ့ၢ်တၢ်ဘၣ်ကစၢ်ယွၤအသးလၢပကဘၣ်မ့ၢ်ပှၤသ့ၣ်တဖၣ်လၢဃုဆိမၤဆိတၢ်လၢ ကစၢ်သးဘိယွၤအဂီၢ်န့ၣ်လီၤ. လံာ်မးသဲအဆၢဒိၣ် 6 အဆၢဖိ 33 စံးဝဲအသိးန့ၣ် မ့မ့ၢ်ဃုဆိယွၤအဘီအမုၢ် ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. တၢ်ဂ့ၢ်ဒ်သိးအံၤတဖၣ်န့ၣ် တမ့ၢ်ထဲလၢတၢ်ကတိၤဘၣ်ပှၤလၢအမၤဝဲသ့ၣ်တဖၣ်ဘၣ်. တၢ်ကတိၤသ့ၣ်တဖၣ်န့ၣ် ဘၣ်ပှၤလၢအမၤဝဲ, မၤဝဲဒ်ကစၢ်ယွၤအကလုၢ်ကထါစံးဝဲအသိးန့ၣ် ပှၤလၢမၤဝဲသ့ၣ်တဖၣ်န့ၣ် တူၢ်ဘၣ်ဝဲ ခံစားဘၣ်ဝဲ ဒီးပလၢၢ်ဘၣ်ဝဲ ဒီးအုၣ်စ့ၢ်ကီးအသးလၢအဝဲသ့ၣ်မၤဆိတၢ်န့ၣ် ကစၢ်ယွၤက့ၤမၤဆၢက့ၤအီၤ ကစၢ်ယွၤအဘျုးအဖှိၣ်သ့ၣ်တဖၣ် ဘၣ်အီၤဒ်လဲၣ်န့ၣ် အဝဲသ့ၣ်တဲဝဲတလီၢ်လီၢ်တလီၢ်လီၢ် ပနၢ်ဟူဘၣ်လီၤ. ဒီးမ့ၢ်တၢ်ဂံၢ်တၢ်ဘါစ့ၢ်ကီးလၢပဂီၢ်လီၤ. ဒီးခံဘီတဘီလၢမ့ၢ်ဝဲဒၣ်ဃုဆိယွၤ လၢပကဘၣ်ဘူၣ်ထီၣ်ဘါထီၣ်အီၤ, ပကဘၣ်ဃုဆိယွၤ ဒ်သိးပကဘူၣ်ထီၣ်ဘါထီၣ်အီၤ ကစၢ်ယွၤဘၣ်အသးလၢ ပကမၤဆိတၢ်လၢအဂီၢ်ဃုဆိအီၤ, ဖဲပမံပၢၢ်ထီၣ်တဘျီဃီ ပကဘၣ်ပပၢၢ်ထီၣ်လၢတၢ်သ့ၣ်ညါ ဃုဆိကစၢ်ယွၤ, တီၢ်လီၤကဒွံကျိာ်ဃ့ဘါထုကဖၣ်လီၤ. ဘၣ်ဆၣ်ပဝဲပသ့ၣ်ညါလီၤ ပမ့ၢ်ပှၤကညီနီၢ်ခိဂံၢ်စၢ်ဘါစၢ်လီၤ. တဘျီဘျီပပၢၢ်ထီၣ်လီၤန့ၣ် ပကဂဲၤဆၢထၢၣ်န့ၣ်န့ၣ် တၢ်ဃၢတၢ်စူၢ်ဘၣ်ပှၤ ဘၣ်ဆၣ်သနာ်က့ ပှၤလၢအဃုဆိယွၤန့ၣ် တၢ်မ့ၢ်ဘၣ်အီၤဒ်လဲၣ်ဒ်လဲၣ်နာ်က့ တၢ်ဘၣ်တဆူၣ်တချ့နာ်က့ ဆ့ၣ်နီၤဝဲတဲအက့ ပဘါယွၤန့ၣ် ပသ့ၣ်ညါလၢပဘၣ်ဆ့ၣ်နီၤဘါယွၤဒ်သိးဒီး မ့ၢ်ပသရၣ်ဒိၣ် အဝဲနီၢ်ကစၢ်ဒၣ်ဝဲတဲဝဲတီၢ်လီၤကဒွံကျိာ်ဒ်န့ၣ်ကန့ၣ် အံၤပဝဲတၢ်န့ၣ် ပဒုးထီၣ်တကဲတသ့ဆိဒီး ဘၣ်ဆၣ်ယဲယဆ့ၣ်နီၤဒ်န့ၣ်လီၤ. ပမံနီၤဘါကန့ၣ် ပဘါတသ့ဘၣ်ဒီး ဘၣ်ဆၣ်ဂ့ၤလၢပဘၣ်ဆ့ၣ် ပဘၣ်တီၢ်လီၤဘါယွၤလီၤ. ဒ်လဲၣ်ဂ့ၤဒ်လဲၣ်န့ၣ် ပှၤလၢအမၤဆိဝဲသ့ၣ်တဖၣ်န့ၣ် တမံၤလၢ်လၢ် ဖဲပပၢၢ်ထီၣ်န့ၣ် ပတဆ့ၣ်နီၤဆိ ပတဘါဆိယွၤန့ၣ် တမ့ၢ်လၢ ပဂဲၤဆၢထၢၣ်ကပျီၣ်ဘၣ်ပှၤနီတဂၤဘၣ်နီၤ. တမံၤလၢ်လၢ်န့ၣ် ပကဂဲၤ လၢဂီၤဂီၤ ပကဂဲၤဆၢထၢၣ် ဒီးဃုကစၢ်ယွၤအမဲာ် တီၢ်လီၤကဒွံကျိာ်ဘါယွၤ ဝံၤမး ပကဘၣ်မၤတၢ်မနုၤလဲၣ် ပကဘၣ်ဖီတၢ်တ့ၢ်တၢ် ပကဘၣ်မၤတၢ်တမံၤလၢ်လၢ် ပကလဲၤလၢပတၢ်ဖံးတၢ်မၤ အန့ၣ်ပှၤလၢမၤညီနုၢ်ဝဲဃုဆိယွၤအဘီအမုၢ် ဒီးမၤဆိတၢ်လၢတၢ်ဘူၣ်တၢ်ဘါအကတီၢ်ဒ်သ့ၣ်တဖၣ်န့ၣ် တမၤဝဲန့ၣ် အၢၣ်လီၤလီၤ. တမၤဝဲန့ၣ် အိၣ်ဝဲတသ့ အိၣ်ဝဲတကဲနီတဂၤဘၣ်လီၤ. မ့ၢ်တမၤဘၣ်ဖုးဒ်န့ၣ်န့ၣ် ဒီတနံၤညါန့ၣ်န့ၣ် အဝဲသ့ၣ်အသးတဂၢၢ်တကျၢၤန့ၢ်အီၤဘၣ် ထီဘိန့ၣ် ပသ့ၣ်ညါလီၤ. ပဝဲသ့ၣ်တဖၣ်လၢပမၤညီနုၢ်သ့ၣ်တဖၣ်န့ၣ် ပမ့ၢ်ကွၢ်ဖဲလံာ် 1 ကရံၣ်သူး အဆၢဒိၣ် 2 အဆၢဖိ 9 န့ၣ် မ့မ့ၢ်ဒ်တၢ်ကွဲးအသးအသိးန့ၣ် တၢ်တဖၣ်လၢယွၤကတဲာ်ကတီၤဝဲလၢပှၤအဲၣ်အီၤအဂီၢ်န့ၣ် မဲာ်တထံၣ်ဘၣ်, ဒီးနၢ်တနၢ်ဟူဘၣ်, ဒီးတဟဲနုာ်ဘၣ်လၢပှၤကညီအသးဘၣ်. အခီပညီန့ၣ် ပဃုယွၤလၢအဆိ ပာ်ဖျါထီၣ် ပမ့ၢ်ပှၤလၢအအဲၣ်ယွၤ, ပမ့ၢ်ပှၤလၢအအဲၣ်ယွၤအဃိန့ၣ် ပဃုဆိယွၤ, ဒီးတမံၤလၢ်လၢ် ပဟ့ၣ်ဆၢက့ၤလၢကစၢ်ယွၤအအိၣ်လၢတၢ်သူၣ်ဆးသးဆးအဃိန့ၣ်ဒီး တၢ်လၢပတထံၣ်ဘၣ်န့ၣ်န့ၣ် ကစၢ်ယွၤဒုးထံၣ်ပှၤ, တၢ်လၢပတသ့ၣ်ညါန့ၣ် ကစၢ်ယွၤဒုးသ့ၣ်ညါပှၤ, တၢ်ကဘၣ်တမံၤလၢ်လၢ်န့ၣ် ကစၢ်ယွၤဒုးသ့ၣ်ညါဆိပှၤနီၤ, ပသးန့ၣ်ဟဲပၢၢ်ထီၣ်ဝဲသ့လီၤ. တမ့ၢ်လၢ ယဲနီၢ်ကစၢ်ဒၣ်ယမ့ၢ်တဲ တမ့ၢ်လၢယလၢပှဲၤဘၣ်ဆၣ်သနာ်က့နီၤ, တဘျီဘျီန့ၣ် ကဲသိးတၢ်မၤဒုးသ့ၣ်ညါယၤဒ်န့ၣ်စ့ၢ်မ့ၢ်နီၤ. ပမ့ၢ်ကွၢ် ယအိၣ်လၢဟံၣ်န့ၣ် ယဘူၣ်အီၤ ထိၣ်ဒ့ၣ်ဖိစီဖိတစဲးတမှဲး ဒီးအိၣ်ဝဲန့ၣ် လါ December မငါနံၣ်န့ၣ် အိၣ်ဒီးယထိၣ်မိၢ်ပှၢ်တဒုန့ၣ် ထွးထီၣ်ဟးလၢ ကရၢၢ်ချၢ ပတသ့ၣ်ညါဘၣ်, ဘၣ်လၢမုၢ်အိၣ်ဘှံးနံၤစိၤ မုၢ်အိၣ်ဘှံးနံၤန့ၣ် ပလ့ၤလိၤလ့ၤလိၤ တၢ်ဘါယွၤသရိာ်ဒီနံၤစိၤဒီး မုၢ်ဟါလီၤ မံဆိ မံဆိစိၤဒီး 7 နၣ်ရံၣ်ဒ်န့ၣ်စ့ၢ်မ့ၢ်ဒီး ယမံဘၣ်သးဒ်န့ၣ်စ့ၢ်, အဘျီန့ၣ် ယထိၣ်မိၢ်န့ၣ် ပှၤတဲထူၣ်ဖျဲးဒီး အိၣ်ဘျီန့ၣ်န့ၣ် မုၢ်နၤခီ ပနၢ်ဟူလၢတံၤလၢဟံၣ်ကပၤ တံၤတၢ်အိၣ်ဖှိၣ်ဖိစဲးဟဲကိးပှၤ, အဘျီန့ၣ်န့ၣ် အဝဲလဲၤမူၤက့ၤန့ၢ်ပှၤ, မုၢ်ဝါထီၣ်လီၤန့ၣ် ယနၢ်ဟူဘၣ်လၢအဝဲတဲ အတံၤလၢ အန့ၣ် ကျဲပှာ်လၢန့ၣ်တဂၤန့ၣ် ဟဲတဲသးနီၤ တံၤအဲၣ်ဂ့ၤပၤ, ဒီးတဲသး တၢ်ဟဲတဲတဆီတဆီတဆီ, အဘျီန့ၣ် အဝဲဟဲက့ၤမၤက့ၤ ဟဲက့ၤမူၤက့ၤန့ၢ်ပှၤဂ့ၤဘၣ်လီၤ. ဒီးလီၢ်ခံတနွံခံနွံ ပထိၣ်ဒ့ၣ်ဖိ အိၣ်အီၤယဲၢ်ဘ့ၣ်ဖိ အိၣ်ဒီး မုၢ်နၤခီပမံဘၣ်ပသးနီၤ ဒ်န့ၣ်လီၤ အိၣ်ဘှံးနံၤ အိၣ်ဘှံးနံၤဝံၤလီၤ မုၢ်နၤခီန့ၣ် ပမံဘၣ်ပသးပနၢ်လီၤ. ဒီးယဲယမံပသ့န့ၣ် ယမံဒီး ယတဲယမံမီၢ်တၢ်န့ၣ် ယမံမီၢ်တၢ်ယနၢ်လီၤနီၢ်ကီၢ်, တဘျီဃီန့ၣ်န့ၣ် ဒ်သိးဒီး ယနၢ်န့ၣ် ဒ်သိးဒီး တၢ်န့ၣ် ဟူထီၣ်ဆဲးဆဲးဒ်န့ၣ်စ့ၢ်မ့ၢ် အဘျီန့ၣ် ပနၢ်ဟူထီၣ်လၢဖိဒ့ကီးဘျီဒီး ပဂဲၤဆၢထၢၣ်ဒီပုၢ်ဝဲၢ်ခဲလၢာ် ပဟဲလီၤဘၣ်လၢမုၢ်နၤခီ 2 နၣ်ရံၣ်ဘျဲၣ် 3 နၣ်ရံၣ် ပဟဲလီၤဘျီဒီး ကိးပသ့လဲၤဖျိဖးယံာ်တုၤလၢသီခါဖၠးဖဲန့ၣ်ဘျီန့ၣ် ယတဲ အဘျီန့ၣ်ဟါမၢ်လံ ဘျီဟါမၢ်ဘျီန့ၣ် မုၢ်ဝါထီၣ်ဒီးမ့ၢ်စ့ၢ်ကီးလီၤ ထိၣ်ဒ့ၣ်ဖိန့ၣ် ဟဲက့ၤအိၣ်က့ၤလၢအလီၢ်ဖိသၢဘ့ၣ်လီၤ. အဘျီန့ၣ် ပမၤတဘၣ် ပသ့ၣ်နီၣ်ကွၢ်လီၤပမဲာ်ဒီဖိမိၢ်တနီၤနီၤန့ၣ် အီၣ်မ့ၤဝံၤလၢတနၤမ့ၢ်ယၤ ယအီၣ်မ့ၤတဝံၤလၢၤဘၣ် ယတဲဒီး အံၤဒီးယထိၣ်ဒ့ၣ်ဖိတခါဟါမၢ်ဒီး ပဘၣ်မၤဒ်လဲၣ်နီၤ အိၣ်လီၤ. အိၣ်ဘျီပသ့ၣ်နီၣ်ကွၢ်လီၤပမဲာ်ဒီး ပတဲဒီးမ့ၢ်မတၤဒီး ဟးဃုအီၤပထိၣ်ဒ့ၣ်ဒ်န့ၣ် ဒီးဃုဝဲဒီးကပာ်လီၤဖီၣ်ဝဲကန့ၢ်လီၤ အိၣ်အိၣ်ဘျီ လၢဟံၣ်မဲာ်ညါ တၢ်ခဲကျါဖဲန့ၣ်န့ၣ် ထိၣ်ဒ့ၣ်ဖိကိးသီၣ်ဘျီ ပလဲၤကိးက့ၤအီၤဘျီ ပဟဲက့ၤ ပဟဲက့ၤ လဲၤကိးက့ၤအဝဲန့ၣ် ဟဲက့ၤတထံၣ်က့ၤကျဲလၢၤဘၣ် လဲၤတုၤလၢကျဲဝးဘးခီလၢတၢ်ခဲကျါလၢဖဲန့ၣ် အန့ၣ် ဘၣ်လၢ 7 နၣ်ရံၣ် ဂီၤခီ 7 နၣ်ရံၣ် 8 နၣ်ရံၣ်မး ပက့ၤထံၣ်က့ၤအီၤဒီး ပလဲၤအီၣ်ကိးက့ၤအီၤဒီး ဟဲက့ၤတၢ်နုာ်က့ၤအီၤလၢကရၢၢ်ပူၤ ဒီးပသ့ၣ်ညါလီၤနီၤ တၢ်တမံၤလၢ်လၢ်န့ၣ် ကဲထီၣ်အသးဒီး တၢ်ဒုးသ့ၣ်ညါပှၤ အန့ၣ်နမံဘၣ်နသးနနၢ်လီၤလီၤ နနၢ်လီၤနမး ယနၢ်နနၢ်န့ၣ်သီၣ်တသီဒီး တၢ်ကိးပၢၢ်ထီၣ်န့ၣ်န့ၣ်စ့ၢ်မ့ၢ် အဃိသတးန့ၣ် ယဖးလံာ်စီဆှံတဆၢအံၤဒီး ယဆိကမိၣ်တၢ်ဝဲနီၤ အံၤမ့ၢ်ကစၢ်ယွၤအတၢ်မၤကတဲာ်ကတီၤလီၤလိၢ်လီၤလးလီၤနီၤ အဃိန့ၣ်ဒီး ပအိၣ်ဘၣ်လၢစိၤဆၢကတီၢ်ခဲအံၤန့ၣ် ပမ့ၢ်ကွၢ်နီၤ တၢ်လီၤပျံၤလီၤဖုးအိၣ်မ့ၢ်မ့ၢ်လီၤ ကဘၣ်ပှၤခဲဒ်လဲၣ်နာ်က့ ပတသ့ၣ်ညါဒံးဘၣ်နီၤ ပထံၣ်ဘၣ်ပသ့ၣ်ညါဘၣ်အမျိုးမျိုး လီၤဆီဒၣ်တၢ်နီၤ ပမ့ၢ်ကွၢ် ယပူၤရၢသ့ၣ်စိၤ ယဖိဒိၣ်ဖိစိၤ ဆံးဆံးဖိ ယဖိဒိၣ်မုၣ်ဖိအိၣ်လီၤ 7 နံၣ်ဖိတဂၤဒီး မၤတူၢ်ဘၣ်ဝဲလၢအနီၢ်ကစၢ်ဒၣ်ဝဲနီၤ ယကွၢ် နမ့ၢ်ကွၢ်အဝဲသ့ၣ်န့ၣ် လီၤသးကညီၤ တူၢ်ဘၣ်ဝဲန့ၣ် ယတဲတၢ်ဝဲနီၤ မ့ၢ်ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါခူသူၣ် ဒီးမ့ၢ်အိၣ်သဒီး အဘျီန့ၣ်န့ၣ် အမုၢ်ဂၤလၢဟံၣ်ကပၤတဂၤတဲတၢ်န့ၣ်န့ၣ် တၢ်ထုကဖၣ်ဆှၢသုထီဘိအဃိသတးန့ၣ်န့ၣ် သုတူၢ်ဘၣ်တၢ်န့ၣ် သုအိၣ် သုတူၢ်ဘၣ်ကဲဘၣ်နီၤ အဝဲတူၢ်ဝဲသ့ အိၣ်လၢလွံၢ်ကထၢဖီခိၣ် ဟဲက့ၤလီၤဝဲလၢအခီၣ်ဖိအပူၤလီၢ်ဖိတခီန့ၣ် ဟဲက့ၤလီၤဝဲတုၤ ဒီးယတဲတၢ်ဝဲန့ၣ် ပၢ်ကစၢ်ယွၤအဘျုးဖှိၣ်လီၤနီၤ အတၢ်ကွၢ် ကစၢ်ယွၤကွၢ်လီၤလိၢ်လီၤလးလီၤနီၤ တၢ်မ့ၢ်လီၤတဲာ်ဘၣ်လၢအခိၣ်ဖိဒီး ဟဲက့ၤလီၤဝဲမ့ၢ်တသ့မတၤ မတမ့ၢ်ကဟဲက့ၤစိာ်လီၤ ပဖိတဂၤအံၤဘၣ်နီၤ ဘၣ်ဆၣ်အဝဲဟဲအခီၣ်ဖိဆါန့ၣ် တဲတၢ်ဟဲက့ၤလီၤတီကျဲတီကျဲ တၢ်ကစၢ်တၢ်ဒ်န့ၣ်လီၤနီၤ ကစၢ်ယွၤအဘျုးဖှိၣ်လီၤအဃိ ပတထံၣ်ဘၣ် တၢ်လီၤမုၢ်လီၤမၢ် ဖးဒိၣ်နီတမံၤဘၣ်အဃိ ပစံးဘျုးကစၢ်ယွၤလီၤနီၤ အဃိန့ၣ်ဒီး ကစၢ်ယွၤအကလုၢ်ကထါလၢ 1 ကရံၣ်သူး အဆၢဒိၣ် 2 အဆၢဖိ 9 န့ၣ် ဒုးသ့ၣ်နီၣ်ပှၤလီၤနီၤ အဃိန့ၣ် ပကမ့ၢ်ပှၤသ့ၣ်တဖၣ်လၢကစၢ် ပကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ယွၤ တၢ်လၢ တၢ်တဖၣ်လၢယွၤကတဲာ်ကတီၤဝဲလၢပှၤအဲၣ်အီၤအဂီၢ်န့ၣ် မ့ၢ်တထံၣ်ဘၣ် ဒီးနၢ်တနၢ်ဟူဘၣ် ဒီးတဟဲနုာ်ဘၣ်လၢပှၤကညီအသးဘၣ် ကစၢ်ယွၤအကလုၢ်ကထါတတီၤအံၤန့ၣ် ဖျါဝဲဒၣ်လီၤလိၢ်လီၤလးမးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ဒီး 1 တံၤမသ့း အဆၢဒိၣ် 4 အဆၢဖိ 8, 9 န့ၣ် အဂ့ၢ်ဒ်အံၤ, တၢ်သိၣ်လိနီၢ်ခိ မ့ၢ်အအိၣ်ဒီးအဘျုးအဖှိၣ်တစဲးစဲးလီၤ. မ့မ့ၢ်တၢ်ယူးယီၣ်ယွၤန့ၣ် အိၣ်ဒီးတၢ်စံးပာ်ဘၣ်ဃးဒီးအအံၤတဃၣ်, ဒီးခဲကိာ်တဃၣ်သတးဒီး အိၣ်ဒီးတၢ်အဘျုးအဖှိၣ်လၢတၢ်ခဲလၢာ်အဂီၢ်လီၤ. ကစၢ်ယွၤအဘျုးအဖှိၣ်အိၣ်လၢပဂီၢ်လၢတၢ်ခဲလၢာ်အပူၤလီၤ. အဃိန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ အိၣ်လၢကစၢ်ယွၤအဘျုးအဖှိၣ်အပူၤနီၤ. ပမ့ၢ်ကွၢ်ပဝဲပအိၣ်မူခဲန့ၣ် ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလီၤ. ပဘၣ်ဆိၣ်ဂ့ၤအဃိန့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်မူလၢကစၢ်ယွၤအတၢ်ဆိၣ်ဂ့ၤအပူၤလီၤ. ကစၢ်ယွၤဆိၣ်ဂ့ၤပှၤနီၤ. အဃိန့ၣ်ဒီး ပမ့ၢ်ကတိၤတၢ်န့ၣ် ပကတဲဒၣ်လၢကစၢ်ယွၤအဘျုးအဖှိၣ်လၢဘၣ်ပှၤကစၢ်ယွၤအတၢ်ဆိၣ်ဂ့ၤလီၤ. ပသ့ၣ်ညါဘၣ် ပထံၣ်ဘၣ်ဒ်အါ ပအိၣ်ဒံးခိၣ်ဃၢၤသ့ၣ်တဖၣ်အါဂၤဒံး မ့ၢ်ဒၣ်ပှၤစူၢ်က့ၤနာ်က့ၤယွၤခရံာ်ဖိလီၤ. အဝဲသ့ၣ်မ့ၢ်ကတိၤတၢ်န့ၣ် တဘျီဘျီန့ၣ် ကတိၤကမၣ်နါစိၤဝဲဒၣ်တၢ်ဆိၣ်ဂ့ၤ တဲဝဲဒၣ် ပတၢ်ဟဲဝံန့ၣ်တဒ်သိးသုဘၣ်, ပတၢ်ဟဲဝံန့ၣ် အိၣ်ဒံးအိၣ်တနီၤနီၤ, အန့ၣ်အဃိသတးန့ၣ် ပတကြၢးလၢ ပဝဲပှၤစူၢ်က့ၤနာ်က့ၤယွၤခရံာ်ဖိသ့ၣ်တဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ထီဘိန့ၣ်တဲကစၢ်ယွၤအဘျုးအဖှိၣ်လၢဘၣ်ပှၤ ဒီးစံးဘျုးကစၢ်ယွၤအတၢ်ဆိၣ်ဂ့ၤလၢဘၣ်ပှၤန့ၣ်တက့ၢ်. အဃိဒီး ကစၢ်ယွၤပာ်ဃာ်န့ၢ်ပှၤတၢ်ဂ့ၤလၢပမ့ၢ်ဃုဆိမၤဆိတၢ်လၢအဂီၢ်ဒီး တတြီပကျဲနီတမံၤလၢ တၢ်အၢကဘၣ်ပှၤဘၣ်, တၢ်ဂ့ၤကဘၣ်ပှၤဘၣ်. အဝဲကတြီဆၢန့ၢ်ပှၤတၢ်အၢသ့ၣ်တဖၣ်လီၤ. တၢ်အၢလၢ ကဘၣ်ပှၤဒၣ်လဲာ်န့ၣ် ကဟ့ၣ်ပှၤတၢ်ဂံၢ်တၢ်ဘါခူသူၣ်လၢ ပမၤနၢၤအီၤကန့ၢ်လၢအဝဲအဂံၢ်ဘါအဃိန့ၣ်လီၤ. တၢ်နီၤဖးခံဘီတဘီလၢမ့ၢ် ကစၢ်ယွၤမ့ၢ်မုၢ်ဧိၤလါဧိၤဒီးကတီၤတဘ့ၣ်လီၤ. ကစၢ်ယွၤမ့ၢ်ကတီၤတဘ့ၣ်လၢပဂီၢ်လီၤ. ဖဲအကတီၤလၢအမ့ၢ်ဝဲအကလုၢ်ကထါ ဖဲပဖးအီၤဒီးပဆိကမိၣ်အီၤထံထံဆးဆး ဒီးပအိၣ်မူထွဲအီၤန့ၣ် ကစၢ်ယွၤဟ့ၣ်ပှၤသးဂံၢ်ဘါလၢပှဲၤန့ၣ်လီၤ. အဝဲကတြီဆၢန့ၢ်ပှၤတၢ်လၢအတကြၢးတဘၣ်တဖၣ် ဖဲပအိၣ်မူမၤတၢ် ဘၣ်အသးအခါ ဖဲပလဲၤတၢ်လၢအကျဲတီတီလိၤလိၤအခါန့ၣ်လီၤ. အဃိန့ၣ်ဒီး အဝဲဟ့ၣ်ပှၤတၢ်ဒီတဒၢအဘံၣ်အဘၢသ့ၣ်တဖၣ်, ပမ့ၢ်ကွၢ်လၢပအိၣ်မူလၢဟီၣ်ခိၣ် ဒ်သိးဒီးပကအိၣ်ဘၣ်ဘံၣ်ဘံၣ်ဘၢဘၢအဂီၢ်န့ၣ် ပအိၣ်မူဒီတဒၢပသး, ဒ်သိးပကအိၣ်ဘံၣ်ဘၢ ပဂုာ်ကျဲးစၢးလၢကျဲအဘိလၢပတၢ်ဘံၣ်တၢ်ဘၢအဂီၢ်လီၤ. ဘၣ်ဆၣ်ပမ့ၢ်ကွၢ်ဆၢကတီၢ်ခဲအံၤန့ၣ် တၢ်ဘံၣ်တၢ်ဘၢန့ၣ်မ့ၢ်အလၢပှဲၤန့ၣ်မ့ၢ်ကစၢ်ယွၤလီၤ. နီၢ်သးအတၢ်ဘံၣ်တၢ်ဘၢတခီန့ၣ် ပကစၢ်ယွၤတဲပှၤလၢလၢပှဲၤပှဲၤလီၤ. အဝဲဟ့ၣ်ပှၤတၢ်ဘံၣ်တၢ်ဘၢအဂ့ၤကတၢၢ်, အဲၣ်ပှၤ အဲၣ်ဒိးဝဲလၢပကဃုထဲအဘျုးအလၤအကပီၤလီၤ. ပမ့ၢ်သုးဘူးပသးဆူအအိၣ်ဒီး အဝဲကသုးဘူးပသးဆူအအိၣ်လီၤန့ၣ် ဒ်သိးဒီး မုၢ်က ပဖး ပရူးမီထိၣ်အကလုၢ်ကထါ လံာ်ယၤကိာ် ဆၢဒိၣ် 4 ဆၢဖိ 8 တဲပှၤအသိးန့ၣ်လီၤ. အဃိန့ၣ်ဒီး ပဝဲပှၤစူၢ်က့ၤနာ်က့ၤယွၤခရံာ်ဖိသ့ၣ်တဖၣ် ဒီးလီၤဆီဒၣ်တၢ်ပမ့ၢ်ကွၢ်လီၤ. ပှၤလၢအသုးဘူးသးထီဘိသ့ၣ်တဖၣ် သုးဘူးညီနုၢ်သးန့ၣ်သုးဘူးလီၤ. ပှၤလၢတသုးဘူးသ့ၣ်တဖၣ်န့ၣ် လဲၤဒၣ်တၢ်အိၣ်ဒၣ်တၢ်မၤဒၣ်တၢ်ဒ်လီၤ. အဃိန့ၣ်ဒီး အလီၢ်အိၣ်လၢပကမ့ၢ်ပှၤသ့ၣ်တဖၣ် လၢသးခုဒီးဒိကနၣ်ကစၢ်အကလုၢ်ကထါ, ဆၢနၢ်ဟူကစၢ်အကလုၢ်ကထါ, ဒီးဆၢဖးကစၢ်အကလုၢ်ကထါ မ့ၢ်အလီၢ်အိၣ်ဝဲဒၣ်လၢပဝဲပှၤစူၢ်က့ၤနာ်က့ၤယွၤသ့ၣ်တဖၣ်အဂီၢ်န့ၣ်လီၤ. ဝံယၡါယၤ ဆၢဒိၣ် 60 ဆၢဖိ 19 န့ၣ်, မုၢ်တမ့ၢ်လၢၤဘၣ်နတၢ်ကပီၤလၢမုၢ်ဆါခီ, ဒီးလါတကပီၤဘၣ်လၢၤနၤလၢအကယဲၢ်ကယုၢ်ဘၣ်. မ့မ့ၢ်ယွၤကကဲထီၣ်နတၢ်ကပီၤအထူအယိာ်, ဒီးနကစၢ်ကကဲထီၣ်နလၤကပီၤလီၤ. လံာ်စီဆှံတဆၢအံၤ ပမ့ၢ်ကွၢ်ဆၢကတီၢ်လၢမုၢ်မဆါတနံၤညါအံၤန့ၣ်လီၤ. တဘျီတခီၣ်န့ၣ် ပအိၣ်ဒီးပသးန့ၣ်ကခံးဝဲ, တဘျီတခီၣ်န့ၣ် ပသးန့ၣ်ကလီၤဘှံးလီၤဘှါလီၤ. ပဝဲသ့ၣ်တဖၣ်တဘျီဘျီလၢပကတိၤ ပဝဲသ့ၣ်တဖၣ်လၢ ထီဘိပသိၣ်လိပဖိပလံၤသ့ၣ်တဖၣ်လၢ ကမူလၢကစၢ်အကလုၢ်ကထါ, ဒီးကဒိၣ်ထီၣ်လၢတၢ်ဘၣ်ကစၢ်ယွၤအသးအဂီၢ်န့ၣ် တဘျီဘျီပတၢ်အိၣ်မူဒၣ်လဲာ်န့ၣ် လီၤဂာ်လၢခံဒီး တၢ်ဂံၢ်တၢ်ဘါတအိၣ်လၢအဝဲသ့ၣ်အမဲာ်ညါကအိၣ်ဝဲသ့ၣ်သ့ၣ်. အဃိန့ၣ်ဒီးထီဘိတဘိယူၢ်ဃီပဘၣ်ပလီၢ်ပသးလီၤ. ပကဘၣ်ဟံးဃာ်ကစၢ်အကလုၢ်ကထါတတီၤအံၤလီၤ. မ့ၢ်ကစၢ်အကလုၢ်ကထါဒုးသ့ၣ်နီၣ်ပှၤလီၤ. မုၢ်တမ့ၢ်လၢၤဘၣ်နတၢ်ကပီၤလၢမုၢ်ဆါခီ, ဒီးလါတကပီၤဘၣ်လၢၤနၤလၢအကယဲၢ်ကယုၢ်ဘၣ်. မ့မ့ၢ်ယွၤကကဲထီၣ်နတၢ်ကပီၤအထူအယိာ်, ဒီးနကစၢ်ကကဲထီၣ်နလၤကပီၤလီၤ. လံာ်စီဆှံတဆၢအံၤန့ၣ် ပာ်ဖျါန့ၢ်ပှၤ လၢဝ့ၢ်ယရူၤၡလ့ၣ် ဒ်အမ့ၢ်ဝဲမူခိၣ်ဒီးဟီၣ်ခိၣ်အသီ, ဖဲယွၤဒီးအသိဖိကမ့ၢ်ဝဲဒၣ်တၢ်ကပီၤလၢပှၤကလုာ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး ပဝဲသ့ၣ်တဖၣ်လၢပနၢ်ဟူကစၢ်အကလုၢ်ကထါတတီၤအံၤ လၢတမ့ၢ်ဝဲဒၣ်တၢ်မၤလိခံထံၣ်တထံၣ်လၢမ့ၢ်ကစၢ်ယွၤကဒီတဒၢပှၤဒ်ကတီၤတဘ့ၣ်အသိးန့ၣ်လီၤ. ကစၢ်ယွၤအၢၣ်လီၤတ့ၢ်ဝဲအကလုၢ်ကထါဒ်သိးအဝဲအမုၢ်ကဝဲ ကစၢ်ယွၤန့ၣ် မ့ၢ်မုၢ်ဧိၤလါဧိၤဒီးကတီၤတဘ့ၣ်လီၤ. သၢဘီတဘီလၢမ့ၢ်ဝဲဒၣ် ပှၤလၢအသန့ၤအသးလၢယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ပကစၢ်ယွၤအတၢ်ဆိၣ်ဂ့ၤန့ၣ် ပသးလီအီၤကိးဂၤဒဲးလီၤ. ဘၣ်ဆၣ်ပကဘၣ်သုးဘူးပသးဆူကစၢ်ယွၤအအိၣ်, ပကဘၣ်ဃုကစၢ်ယွၤအမဲာ်, ပကဘၣ်ဟဲဘူၣ်ထီၣ်ဘါထီၣ်ကစၢ်ယွၤလၢသရိာ်စိမိၤန့ၣ်, ပပဒ့ၣ်ပသး ပဃုကျဲလၢပဟဲတတုၤန့ၣ် ပဆင်ခြင် ပမၤပူၤဖျဲးပသးသ့မျိုးမျိုးလီၤ. ဘၣ်ဆၣ် ပမ့ၢ်ပူၤဖျဲးလၢဟီၣ်ခိၣ်ပှၤ ပမ့ၢ်တဲလၢ ပဟဲတချုးဘၣ်န့ၣ်န့ၣ် ပကတဲလီၤပသး အ့ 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 ဒ်န့ၣ်လီၤ. ဘၣ်ဆၣ်သနာ်က့ လၢပကစၢ်အသးတဂၤအဂီၢ်န့ၣ်န့ၣ် တမ့ၢ်တၢ် ကမ့ၢ်တၢ်လၢတၢ်ပှဲၤဘၣ်နီၤ, ပသးတမ့ၢ်ကမူၣ်ဘၣ်. ဘၣ်မနုၤလဲၣ်ဆိုဒီး တၢ်ဆိၣ်ဂ့ၤန့ၣ် ပသးလီအဃိန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ဟဲဆူကစၢ်ယွၤအအိၣ်န့ၣ် မ့ၢ်တၢ်ဘၣ်ကစၢ်ယွၤအသးန့ၣ်လီၤ. တုၤဒၣ်လဲာ် ပကဘၣ်သန့ၤထီၣ်ပသး ပမ့ၢ်ပှၤခရံာ်ဖိ, အါစုအါဘျီ ပကဘၣ်ဃ့ဘါထုကဖၣ်ဒၣ်လဲာ်န့ၣ် တဘျီဘျီန့ၣ် တမုာ်ဘၣ်ပှၤဘၣ်. ဖဲပကွၢ်ဆၢၣ်မဲာ်တၢ်ဆူးတၢ်ဆါအခါ ပမ့ၢ်သန့ၤထီၣ်ပသးလၢအီၤခီဖျိတၢ်ထုကဖၣ်န့ၣ် ပှၤလၢမၤဘျါက့ၤပှၤ တလၢာ်ဘူၣ်လၢာ်စ့နီတမံၤဘၣ်. မၤလၢပှၤလၢမၤဘျါက့ၤပှၤလၢတၢ်ဘျါက့ၤပှၤနီၢ်နီၢ်န့ၣ် မ့ၢ်ဒၣ်ပၢ်ကစၢ်ယွၤတဂၤန့ၣ်လီၤ. ပမ့ၢ်ကွၢ်ဝံယၡါယၤ ဆၢဒိၣ် 38 ဆၢဖိ 1 န့ၣ်, စီၤအမိၣ်အဖိခွါဝံယၡါယၤလဲၤဝဲဒၣ်ဆူစီၤပၤဃံးစကံယၤအအိၣ်ဒီးစံးဘၣ်အီၤဒီး, ယွၤစံးဒ်အံၤ, မၤလိာ်နပှၤဟံၣ်ဖိအတၢ်တက့ၢ်. အဂ့ၢ်ဒ်အံၤ, နကသံဒီးနတမူဘၣ်လီၤ. ပမ့ၢ်ကွၢ်ယွၤအကလုၢ်ကထါလၢအတဲဘၣ်ဝဲဒၣ် စီၤပၤဃံးစကံယၤ လၢမ့ၢ်ဝဲဒၣ် တၢ်ကတိၤလိၤလိၤဖိလီၤ. ဒီးတၢ်ကတိၤလိၤလိၤလၢမ့ၢ်ဝဲဒၣ် တၢ်ဃ့ၢ်ပူၤဖျဲးအသးတသ့ဘၣ်နီၤ. ဘၣ်ဆၣ်လၢစီၤပၤဃံးစကံယၤတဂၤအံၤအီၤန့ၣ်နီၤ အဝဲမၤဆၢက့ၤဝဲဒၣ် တၢ်ကတိၤတခါအံၤန့ၣ် က့ၤမၤဆၢက့ၤဝဲဒၣ်လၢတၢ်ထုကဖၣ်နီၢ်နီၢ် အိၣ်ဒီးတၢ်နာ်ယွၤအစိကမီၤလၢအမၤဘျါက့ၤအတၢ်ဆူးတၢ်ဆါသ့အဃိ အဝဲနာ်ကစၢ်ယွၤဒီးကွၢ်ဃီၤတၢ်ဆူတၢ်ဒူၣ်ဒီးဃ့ဃီၤတၢ်ဆူကစၢ်ယွၤအအိၣ် အဘျီန့ၣ်ဒီး ကစၢ်ယွၤသးကညီၤဘၣ်အီၤ ဒီးစံးဆၢက့ၤအတၢ်ထုကဖၣ် ဒီးမၤထီထီၣ်န့ၢ်အသးသမူ 15 နံၣ်ညါန့ၣ်လီၤ. ပမ့ၢ်ကွၢ်ခဲအဆၢကတီၢ် ပမ့ၢ်နၢ်ဟူဘၣ်လၢနမူတသ့လၢၤဘၣ်န့ၣ်နီၤ ပသးကမၤသးဒ်လဲၣ် ပကအိၣ်ဒ်လဲၣ်န့ၣ်န့ၣ် ဘၣ်ဆၣ်ပဝဲလၢအမ့ၢ်ထီဘိတဘိယူၢ်ဃီနၢ်ဟူဘၣ်ကစၢ်အကလုၢ်ကထါသ့ၣ်တဖၣ်ဒီး ယနာ်လၢ ကမ့ၢ်ပှၤသ့ၣ်တဖၣ်လၢကဃ့ၢ်ဒၣ်ဆူကစၢ်ယွၤအအိၣ်လီၤ. ဖဲပှၤခရံာ်ဖိတဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်သူၣ်အုးသးအုးအခါန့ၣ် ပကဘၣ်သ့ၣ်ညါလၢယွၤအိၣ်ဒီးပှၤ ဒီးအံးက့ၤကွၢ်က့ၤပှၤ ဒီးဖဲပလဲၤခီဖျိဘၣ်တၢ်တမံၤလၢ်လၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢကွၢ်ဆၢၣ်မဲာ်တၢ် ခီဖျိလၢတၢ်ဒီသဒၢသးလၢကစၢ်ယွၤ ခီဖျိလၢတၢ်ဃ့တၢ်လၢကစၢ် ဃုကစၢ်ယွၤအဘျုးအဖှိၣ် ဃ့တၢ်ဆိၣ်ဂ့ၤလၢကစၢ်ယွၤအအိၣ်န့ၣ်တက့ၢ်. ပတၢ်ထုကဖၣ်တဖၣ်အံၤန့ၣ် ထိးဘၣ်ယွၤအတၢ်တိာ်ကျဲၤ ဒီးဒုးအိၣ်ထီၣ်တၢ်မၤတဖၣ် လၢကပၢဘၣ်ပှၤလၢတၢ်ခဲလၢာ်အဃိန့ၣ်သ့ဝဲဒၣ်န့ၣ်လီၤ. အဃိန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢသန့ၤသးလၢယွၤ ဒီးဃုဆိယွၤအဘီအမုၢ် မၤဆိတၢ်လၢကစၢ်ယွၤအဂီၢ် ဒီးတမံၤလၢ်လၢ် ဃ့ဆိတၢ်လၢကစၢ်ယွၤ ဒီးကစၢ်ယွၤကဟ့ၣ်ပှၤဂံၢ်ဘါ ဒီးကစၢ်ယွၤကအိၣ်ပိာ်ဒီသဒၢပှၤ ဒ်ကစၢ်ယွၤအကလုၢ်ကထါတဟါညါအံၤတဆံးတက့ၢ်ဒုးသ့ၣ်နီၣ်ပှၤအသိးန့ၣ်လီၤ. မ်ကစၢ်ယွၤဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး စံးဘျုးဘၣ် ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါန့ၣ်လီၤ. အခဲအံၤပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဒီးတၢ်ထၢဖှိၣ်ဆၢကတီၢ်န့ၣ် ပနၢ်ဟူဘၣ်တၢ်သးဝံၣ်လၢဖိမုၣ်ဟ့ၣ်ဘျုးသီန့ၣ်လီၤ. အဆိပကလုၢ်ထီၣ်တၢ်မၤဘူၣ် အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်ကစၢ်သးဘိယွၤအဒိၣ်အမးလီၤ. ပၢ်ဧၢ, နအဲၣ်ဘၣ်ပှၤဒီးနဟ့ၣ်ဘၣ်ပှၤတၢ်အကျါ ပဟ့ၣ်ဆၢက့ၤနၤလီၤ. ဘၣ်ဆၣ်ဒုး တလၢတပှဲၤဘၣ်ဘၣ်ဆၣ်သနာ်က့ ပၢ်ယွၤဧၢ, ပနာ်လၢကစၢ်ကတူၢ်လိာ်ပတၢ်ဟ့ၣ်သ့ၣ်တဖၣ်န့ၣ်တက့ၢ်. ပှၤလၢဟ့ၣ်မၤဘူၣ်မၤတီၢ်တၢ် ကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ပၢ်ဧၢ, ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ပဝဲသ့ၣ်တဖၣ်လၢပဟဲဘူၣ်သကိးဘါသကိးတၢ် ဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ဒီပုၢ်ဒီဝဲၢ်သ့ၣ်တဖၣ်အိၣ်လၢလီၢ်ယံၤမ့ၢ်ဂ့ၤ, ဒီးအိၣ်လၢထံဂၤကီၢ်ဂၤသ့ၣ်တဖၣ်လၢဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ်က့ ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. တၢ်မၤဘူၣ်အံၤ ပာ်လီၤသးလၢကစၢ်စုပူၤလီၤ. ဝံသးစူၤတူၢ်လိာ်ဘၣ်န့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ် ဖိမုၣ်ကိးဒံကိးနီၢ်ဂၤဒဲးလၢမၤလၤမၤကပီၤကစၢ်ယွၤလၢတၢ်သူၣ်ဝံၣ်သးဆၢန့ၣ်လီၤ. တချုးလၢပလဲၤလၢတၢ်ထုကဖၣ်လၢပှဲၤဒံးဘၣ်ဒီး ပကနၢ်ဟူဘၣ်တၢ်ထုကဖၣ်အဂ့ၢ်ဒီးတၢ်ဘိးဘၣ်သ့ၣ်ညါန့ၣ်လီၤ. ပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်, ဒီးတဟါညါအံၤပသးခုလၢပအိၣ်ဒီးကစၢ်အကလုၢ်ကထါ, ဒီးပအိၣ်စ့ၢ်ကီးဒီးနွံဖးဖီတၢ်ဘူၣ်တၢ်ဘါ, ဒီးမ့ၢ်ကွၢ်လၢမူခိၣ်မူလၤဒ်ပစိၤတၢ်ကစူၤပသ့လီၤ. ဘၣ်ဆၣ်ပဝဲသ့ၣ်တဖၣ်ပဘါယွၤပနၢ်ဟူဘၣ်ကစၢ်လၢတၢ်ရှဲရှဲလဲလဲ, ဒီးဘူၣ်ဘၣ်ဘါဘၣ်ယွၤအဃိန့ၣ် ပသးခုလီၤ. တနံၤညါအံၤန့ၣ် ပဖိခွါစီၤထူစီဝါ အဝဲဒၣ်ပှဲၤဒီးတၢ် 34 နံၣ်, အဝဲအိၣ်လၢမလ့ၡါ ဒီးဘါသကိးတၢ်ဒီးပှၤလၢဒွန်ပြဲပထံၣ်ဘၣ်အီၤ, ဒီးအဝဲဒၣ်ဒ်မ့ၢ်ဒၣ်သရၣ်မုၣ် သရၣ်ဖီထိၣ်ကံၢ်အဖိခွါ, အဃိတနံၤအံၤအဝဲဒၣ်ပှဲၤဒီး 34 နံၣ်တီတီ, ဒီးခဲကပမၤသရၣ်မုၣ်လၢကဘါထုကဖၣ် ကသ့ၣ်နီၣ်ဖိခွါစီၤထူပှဲၤ ထူစီဝါ လၢပှဲၤဒီး 34 နံၣ်အံၤအဂီၢ်ဒီး အဝဲဟ့ၣ်မၤဘူၣ်စ့ၢ်ကီးလၢတၢ်အိၣ်ဖှိၣ်လီၤ. ဒီးပအိၣ်ဒီးဖိခွါစီၤန့ၢ်လ့ အအံၤတဂၤဒ်မ့ၢ်ဒၣ် မၤသရၣ်မုၣ်လ့လ့ၣ်အပုၢ်ဒ့ခွါ, အဝဲစ့ၢ်ကီးလၢတၢ်ဖံးတၢ်မၤအပူၤန့ၣ် လၢပကသ့ၣ်နီၣ်အဂီၢ်လၢတၢ်ထုကဖၣ် အဝဲစ့ၢ်ကီးပထံၣ်ဘၣ်လၢ ဟ့ၣ်ဆှၢလီၤစ့ၢ်ကီးတၢ်မၤဘူၣ်ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးပသးအိၣ်ပာ်ဖျါထီၣ်တၢ်ထုကဖၣ် လၢပကသ့ၣ်နီၣ်န့ၣ် ပနၢ်ဟူဝဲဒၣ်လၢပသရၣ်မုၣ်မူသီဖီအမိၢ် နီၢ်စီၤဒၣ်တၢ် လၢပကိးလၢ ဖံထြူကံၢ်စ့လး အဝဲပနၢ်ဟူလၢအိၣ်တဆူၣ်ဖးနး တုၤဒၣ်လဲာ်လၢ အန့ၣ် ပှၤ ပမ့ၢ်တဲလၢပှၤကျိာ်ပကျါန့ၣ် တၢ်မနုၤလဲၣ်စှၤလီၤ. ဘၣ်ဆၣ် ပဝဲသ့ၣ်တဖၣ် ပကဘါထုကဖၣ် ဒီးပဘါထုကဖၣ်တ့ၢ်လံ လၢဖံတဂၤအံၤအဂီၢ်, အဝဲဒၣ်ဒ်ဘၣ်ကွဲးသးအဘျီတဖၣ်အဘျီဒီး ခဲမုၢ်ဆ့ၣ်ဂီၤခီဒွန်ပြဲဝံၤဒီး ပဝဲသ့ၣ်တဖၣ်ပကလဲၤအိၣ်သကိးလၢထိၣ်လွံၢ်ဝါ အဃိသ့ၣ်နီၣ်ဘါထုကဖၣ် အဝဲမ့ၢ်ဂ့ၤ ဒီးအပုၢ်လၢအမ့ၢ်ဒၣ်သရၣ်မုၣ်အ့စတၢ် အဝဲဘၣ်ဆဲးဒၣ်လၢ chemo အဃိပသ့ၣ်နီၣ်ဘါထုကဖၣ် လၢအဂီၢ်စ့ၢ်ကီးန့ၣ်တက့ၢ်. ပဒီဖိခွါစၢ်ဒိၣ်ထူစ့ၢ်ကီး ပနၢ်ဟူဘၣ်လၢအဝဲဒၣ်တၢ်ဆူးတၢ်ဆါအလၢဒိၣ် ဒီးပကသ့ၣ်နီၣ်ဘါထုကဖၣ်လၢဖိခွါစၢ်ဒိၣ်ထူ အဝဲဒ်မ့ၢ်ဒၣ်ကိာ်ပူၤ cancer သ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးပညါဖိမုၣ်သ့မုၢ်ဖိခွါလၢမ့ၢ်ယွၤမၤသ့ အဝဲဒ်အမံၤဖိနမ့ၢ်ကိးဘျီနတၢ်နာ်ဂၢၢ်တလၢာ်လီၤ. အဃိန့ၣ် အဝဲစ့ၢ်ကီးကနီၣ်ထီၣ်က့ၤသးအဂ့ၤဘၣ်ဘၣ် ပသ့ၣ်နီၣ်ဘါထုကဖၣ်ဒီးပစံးဘျုး ပညါဖိပလံၤသ့ၣ်တဖၣ် ဒီးပှၤလၢနုာ်လီၤတၢ်ထုကဖၣ်ထးသွဲကိးဒံနီၢ်ဂၤဒဲး ဒီး ပအိၣ်စ့ၢ်ကီးဒီးခဲမုၢ်ဆ့ၣ်ဟါခီ 4 နၣ်ရံၣ် တၢ်မၤလိကစၢ်အကလုၢ်ကထါ အဃိန့ၣ် သ့ၣ်နီၣ်ဘါထုကဖၣ်ဆိ ဒီးအးလီၤဆိစ့ၢ်ကီးလၢယွၤအလၤကပီၤ ကစၢ်ယွၤကမၤတၢ်လၢပဝဲသ့ၣ်တဖၣ် ဒီးပကအိၣ်ကတဲာ်ကတီၤဘၣ်ပသးထီဘိတဘိယူၢ်ဃီန့ၣ် မ့ၢ်တၢ်လၢပအဲၣ်ဒိးပာ်ဖျါထီၣ်က့ၤန့ၣ်လီၤ. အဃိတဟါညါအံၤ ပညါထြူကံၢ်စ့လးအဂီၢ်မ့ၢ်ဂ့ၤ, ပုၢ်ဒ့မုၣ်လၢမ့ၢ် ပမၤအ့စတၢ်အဂီၢ်မ့ၢ်ဂ့ၤ, ဒီးပပုၢ်ပုၢ်ဒ့ခွါစၢ်ဒိၣ်ထူ သ့ၣ်နီၣ်ဘါထုကဖၣ်လၢအဂီၢ်အဃိဒီး ပကွၢ်ယွၤမၤသ့သ့ၣ်တဖၣ်အဂီၢ် ဒီးမ့မ့ၢ်လၢပှၤလၢချုးန့ၣ် နံၣ်အိၣ်ဖျဲၣ်ဆၢက့ၤဒံး ဖိခွါလၢမ့ၢ်ဒၣ်စီၤထူစီဝါ အဝဲတနံၤအံၤပှဲၤဒီး 34 နံၣ် လၢတၢ်လဲၤဖံးလဲၤမၤတၢ် ပသ့ၣ်နီၣ်ဘါထုကဖၣ်, ဒီးဒ့ခွါစီၤန့ၢ်လ့ လၢအမၤလၢသ့ၣ်ပှၢ်ကဆီတၢ်ဖံးတၢ်မၤ ပသ့ၣ်နီၣ်ဘါထုကဖၣ်လၢအဂီၢ်စ့ၢ်ကီးန့ၣ် မ့ၢ်တၢ်လၢပအဲၣ်ဒိးပာ်ဖျါထီၣ် လၢဟးထီၣ်ဆၢကတီၢ်နၣ်ရံၣ်အံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပသရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ်မ့ၢ်ဂ့ၤ တၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. ဒီးတၢ်ထုကဖၣ်အလၢအပှဲၤဒ်န့ၣ် ပှၤလၢကဆှၢပှၤတၢ်ထုကဖၣ်န့ၣ် မ့ၢ်ဝဲဒၣ်ပညါၡးရူန့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဒီးပတၢ်ဘူၣ်တၢ်ဘါတဘျီညါအံၤ ကစၢ်ဟဲလီၤအိၣ်ဒီးပှၤအဃိသတးဒီး စံးဘျုးဘၣ်ကစၢ်ယွၤ, ဒီးစံးဘျုးဘၣ်စ့ၢ်ကီး ပသရၣ်မုၣ် လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါမ့ၢ်ဂ့ၤဒီး ပစံးဘျုးဆိစ့ၢ်ကီးပညါလၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤဒီး ပဖိမုၣ်သ့ၣ်တဖၣ်လၢ သူၣ်ဝံၣ်သးဆၢမၤလၤမၤကပီၤကစၢ်ယွၤသ့ၣ်တဖၣ်မ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီးဖံဖံ လၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပုၢ်ဒ့မုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤဖီၣ်န့ၢ်ပှၤစဲး ကိးဒံကိးနီၢ်ဂၤဒဲး ပစံးဘျုးဘၣ်သုဒိၣ်မးလီၤ. ဒီးအဒိၣ်အါဒုစံးဘျုးဘၣ် ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲးန့ၣ်လီၤ. ဟဲဘူၣ်သကိးဘါသကိးတၢ်လၢသရိာ်စိမိၤပူၤမ့ၢ်ဂ့ၤ, ဒီးဟဲသုးဘူးသးလၢကစၢ်ခီၣ်ထံးအဃိသတးဒီး စံးဘျုးဘၣ်သု, ဒီးပစံးဘျုးဘၣ်စ့ၢ်ကီး ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါကိးဒံကိးနီၢ်ဂၤဒဲးန့ၣ်လီၤ. ဒီးအဆိန့ၣ်ပကသးဝံၣ် တၢ်ထုကဖၣ်အဆၢကတီၢ်တဆၢမ့ၢ်ဝံၤဒီး ပညါကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီးပသရၣ်ဒိၣ် ပစံးဘျုးဆိစ့ၢ်ကီးပသရၣ်ဒိၣ်လၢကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢ ပဃ့ဘါထုကဖၣ်သကိးလၢသးတဖျၢၣ်ဃီ, ယွၤလၢအတဃၣ်ဒူချၢအသးလၢတၢ်ထုကဖၣ် လၢထံက့ၢ်ဘၣ်ဘျုးဖှိၣ်လၢယၤဘၣ်တဂၤန့ၣ် မ်ဘၣ်တၢ်စံးထီၣ်ပတြၢၤတက့ၢ်. တၢ်အဲၣ်ပၢ်ယွၤဧၢ, သးခုစံးဘျုးက့ၤကစၢ်ယွၤလၢတၢ်ခဲလၢာ်အဖီခိၣ်န့ၣ်လီၤ. ဒီးတနံၤကျၢၤကစၢ်ယွၤဆှၢပှၤတဂၤလၢပလီၢ်ပကျဲပသနၢၣ်ဂ့ၤကလဲာ်, ဒီးပချုးန့ၣ် နွံဖးဖီတၢ်ဘူၣ်ထီၣ်ဘါထီၣ် ပဝဲစှၤဒ့စှၤဂၤ ပအိၣ်ဒီးပဟဲဒီးဘူၣ်ထီၣ်ဘါထီၣ်ယွၤလၢဆၢကတီၢ်နၣ်ရံၣ်ခဲအံၤ, ပနၢ်ဟူဘၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ပမ့ၢ်ကနၣ်ထံထံ ဒီးပမ့ၢ်အိၣ်မူထွဲမၤထွဲန့ၣ်ဒီး ကကဲထီၣ်မး သးအခီၣ်တဃၣ်လၢပကျဲၤတၢ်ဆူညါအဂီၢ်န့ၣ်လီၤ. ဒ်ပမ့ၢ်ပှၤဟီၣ်ခိၣ်ဖိအသိး အါစုအါဘျီပဂံၢ်စၢ်ဘါစၢ် ပသူၣ်ပ့ၤနီၣ်သးပ့ၤနီၣ်တၢ်သ့လီၤ. ဘၣ်ဆၣ်ကနၣ်သနာ်က့ ယွၤသးစီဆှံကစၢ်ယွၤဧၢ, မုၢ်တဟါညါအံၤ နကလုၢ်ကထါတၢ်မ့ၢ်တၢ်တီလၢပနၢ်ဟူအီၤန့ၣ် ကအိၣ်ထီဃာ်ဒၣ်ဝဲလၢပသးကံၢ်ပူၤကသ့ကန့ၢ်မၤစၢၤစ့ၢ်ကီးပှၤန့ၣ်တက့ၢ်. ဒီးဖဲလၢပလဲၤခီဖျိကွၢ်ဆၢၣ်မဲာ်တၢ်တဘျီလၢ်လၢ် ထိၣ်သ့ၣ်နီၣ်က့ၤပှၤဒီးဟ့ၣ်ဂံၢ်ဘါက့ၤပှၤဒီး ပကမ့ၢ်ပှၤတဖၣ်လၢအိၣ်မူလဲၤခီဖျိမၤနၢၤတၢ် တဆီဘၣ်တဆီတုၤလၢတၢ်လၢတၢ်ပှဲၤကသ့ကန့ၢ် ဆိၣ်ဂ့ၤမၤစၢၤစ့ၢ်ကီးန့ၣ်တက့ၢ်. ဒီးဆၢကတီၢ်ခဲအံၤစ့ၢ်ကီး ယနီၢ်ကစၢ်ယဒိးန့ၢ်တၢ်ခွဲးတၢ်ယာ် လၢကဘၣ်ဃ့ထီၣ်တၢ်ဆူနအိၣ်န့ၣ်လီၤ. အဆိပျၢ်ဖျဲအကျါန့ၣ် ပဂံၢ်စၢ်ဘါစၢ်လၢခိတြီတၢ်ဆိၣ်ဂ့ၤကျဲခဲလၢာ်, ဃုာ်ဒီးပဟံၣ်ဖိဃီဖိတၢ်ဂံၢ်စၢ်ဘါစၢ်, ဃုာ်ဒီးကီၢ်ပယီၤဖိလံၤကိးဒံနီၢ်တၢ်ဂံၢ်စၢ်ဘါစၢ်, ဃုာ်ဒီးပှၤခရံာ်ဖိအိၣ်လၢကီၢ်ပယီၤတဘ့ၣ်အပူၤတၢ်ဂံၢ်စၢ်ဘါစၢ်လၢခိတြီတၢ်ဆိၣ်ဂ့ၤကျဲခဲလၢာ်, မ့ၢ်ခီဒိကနၣ်တၢ်ထုကဖၣ်သကွံာ်ကညး ဒီးလူလီၤမၢ်ပှဲၤန့ၢ်ပှၤဒ်ကျၢၤဒီးပှၤအသိးစ့ၢ်ကီးန့ၣ်တက့ၢ်. ကစၢ်ယွၤဧၢ, အဆိပသးအိၣ်ဆၢထၢၣ်ဆိဝဲဒၣ်ပထံကီၢ်တဘ့ၣ်လၢနခီၣ်ထံးမဲာ်ညါန့ၣ်လီၤ. ပထံကီၢ်တဘ့ၣ်တၢ်ဒုးတၢ်ယၤဝဲ မ့တမ့ၢ်လၢနဒုးဝံၤန့ၢ်ပှၤန့ၣ် ကမ့ၢ်ဝံၤလၢာ်နီတဘျီဘၣ်န့ၣ်လီၤ. ပလိၣ်ဘၣ်လၢနကဒုးဝံၤန့ၢ်ပှၤလၢအဆိအချ့, ထံဖိကီၢ်ဖိကမ့ၢ်က့ၤလၢခရံာ်အဂီၢ်, ခရံာ်ကမ့ၢ်က့ၤလၢထံဖိကီၢ်ဖိအဂီၢ် မၤစၢၤစ့ၢ်ကီးတက့ၢ်. တဘျီဃီပခိၣ်ပနၢ်လၢပၢပှၤ ပဆိၣ်ဂ့ၤလၢယ့ၣ်ၡူးခရံာ် ပဘိးဘံဃာ်လၢကစၢ်ခရံာ်တ့ၢ်လီၤ. ပဆၢဂ့ၤဆၢဝါလၢကစၢ်ယွၤကဟ့ၣ်လီၤဘၣ် သးတၢ်ကူၣ်သ့သးညၣ် သးတၢ်အဲၣ်တၢ်ကွံ သးတၢ်သူၣ်ကညီၤသးကညီၤလၢအပူၤ ဒီးကပၢတၢ်ဒ်တၢ်ဘၣ်ယွၤအသးကသ့ကန့ၢ် ထိၣ်စုနဲၣ်ကျဲန့ၢ်ပှၤတက့ၢ်. တဘျီဃီအတၢ်ကူၣ်ထီၣ်ဖးလီၤလၢပတီအူဝ့ၢ်တဘ့ၣ်အဖီခိၣ် ပဒိးတဲာ်ကွံာ်လၢယ့ၣ်ၡူးခရံာ်မံၤ, ပဒိးတဲာ်ကွံာ်လၢယ့ၣ်ၡူးခရံာ်မံၤလီၤ. တဘျီဃီပကီၢ်ပယီၤတဘ့ၣ်အံၤ ပဆိၣ်ဂ့ၤလၢယ့ၣ်ၡူးခရံာ်မံၤ, ပဘိးဘံဃာ်လၢကစၢ်ခရံာ်တ့ၢ်န့ၣ်လီၤ. ပပကိတဲပဆိၣ်ဂ့ၤလၢယ့ၣ်ၡူးခရံာ် ပဘိးဘံဃာ်လၢကစၢ်ခရံာ်တ့ၢ်လီၤ. ပတီအူ မြို့နယ် ပဆိၣ်ဂ့ၤလၢယ့ၣ်ၡူး ပဘိးဘံဃာ်လၢကစၢ်ခရံာ်တ့ၢ်, ပတီအူဝ့ၢ်ဆၢကိး ရပ်ကွက် 20 လီၢ်ကဝီၤဟံၣ်ဒူၣ်ဃီထၢကိးဒူၣ်ဒဲး ပဆိၣ်ဂ့ၤလၢယ့ၣ်ၡူးခရံာ်မံၤ, ပဘိးဘံဃာ်လၢကစၢ်ခရံာ်တ့ၢ်စီဆှံန့ၣ်လီၤ. တဘျီဃီပှၤလၢအဂဲၤဆၢထၢၣ်ပၢၢ်ဆၢတၢ်လၢထံတဘ့ၣ်ကီၢ်တဘ့ၣ်တၢ်ဂ့ၢ်ဂီၢ်ကိးဒူၣ်ဒဲး ပဆိၣ်ဂ့ၤလၢယ့ၣ်ၡူးခရံာ်မံၤ, ပဘိးဘံဃာ်လၢကစၢ်ခရံာ်တ့ၢ်န့ၣ်လီၤ. ပပှၤကလုာ်ပှၤကညီလၢဂဲၤဆၢထၢၣ်ပၢၢ်ဆၢတၢ်ကိးဒူၣ်ဒဲး ပဆိၣ်ဂ့ၤလၢယ့ၣ်ၡူးခရံာ်မံၤ, ပဘိးဘံဃာ်လၢကစၢ်ခရံာ်တ့ၢ်, ပှၤလၢအဘၣ်ထွဲဘၣ်ဃးဒီးဟံၣ်ဖိဃီဖိကိးဒူၣ်ဒဲး ပဆိၣ်ဂ့ၤလၢယ့ၣ်ၡူးခရံာ်မံၤ, ပဘိးဘံဃာ်လၢကစၢ်ခရံာ်တ့ၢ်စီဆှံန့ၣ်လီၤ. ဒီးဒ်န့ၣ်အသိးကလုာ်ဒူၣ်လၢဂဲၤဆၢထၢၣ်ပၢၢ်ဆၢတၢ်အကျါ ခိၣ်နၢ်လၢအသ့ၣ်ညါထူသ့ၣ်ညါယွၤအိၣ်ကစီဒီဒံ သုတပာ်ဒိၣ်တၢ်စုတၢ်ကဝဲၤတဂ့ၤ, မ့မ့ၢ်တခီကပာ်ဒိၣ်ယွၤ, ကဆီၣ်လီၤသးလၢယွၤအမဲာ်ညါ, ကပျဲယွၤလဲၤဒုးန့ၢ်အတၢ်, ဒီးကစၢ်ယွၤကလဲၤဒုးမၤနၢၤန့ၢ်အတၢ်, ဒီးကထံၣ်ဘၣ်တၢ်မၤနၢၤ ကသးခုဘၣ်လၢယွၤအဃိ, ဒီးယွၤကသးခုဘၣ်က့ၤလၢအဃိကသ့ကန့ၢ်မၤစၢၤစ့ၢ်ကီးန့ၣ်တက့ၢ်. လီၤလီၤဆီဆီပပှၤကလုာ်ပှၤကညီလၢ ပၢၢ်ဆၢတၢ်သ့ၣ်တဖၣ် သးစီဆှံကစၢ်ဧၢ, လဲၤဆူအဝဲသ့ၣ်တဖၣ်သူၣ်ကံၢ်သးလဲအပူၤ, လဲၤဆူအဝဲသ့ၣ်တဖၣ်တၢ်ကရၢကရိအပူၤ, ဒီးထိၣ်ဟူးထိၣ်ဖိးန့ၢ်ပှၤ, ဒီးအဝဲသ့ၣ်တဖၣ်ကအိၣ်ဃူအိၣ်ဖိး ဒီးတၢ်ဆိၣ်ဂ့ၤကပိာ်ထွဲက့ၤအဝဲသ့ၣ်တဖၣ် ခံကသ့ကန့ၢ်မၤစၢၤစ့ၢ်ကီးန့ၣ်တက့ၢ်. ပပှၤကလုာ်ပှၤကညီအိၣ်လၢတၢ်ခံးတၢ်နးအကျါအိၣ်အါမးဒ် ပျဲနသးစီဆှံအိၣ်ပျီသူၣ်အၢသးသီ သူၣ်ခံသးနးခဲလၢာ်ခဲဆ့, ဒီးမၤကပီၤထီၣ်က့ၤအသူၣ်အသး, ဒီးကမ့ၢ်က့ၤပှၤသ့ၣ်တဖၣ်လၢအသူၣ်ကပီၤသးကပီၤထီၣ်က့ၤ, ဒီးကမ့ၢ်ပှၤတဖၣ်လၢဃုက့ၤယွၤအမ့ၢ်တီ, ယွၤလၢအအုၣ်က့ၤခီၣ်က့ၤလၢနီၢ်ခိနီၢ်သးကသ့ကန့ၢ်မၤစၢၤစ့ၢ်ကီးတက့ၢ်. တဘျီဃီပှၤလၢလဲၤခီဖျိကွၢ်ဆၢၣ်မဲာ်တၢ်ကိးဒံအီၤဒဲး အံးထွဲကွၢ်ထွဲတိစၢၤမၤစၢၤလုၢ်အီၣ်လုၢ်အီ ခုဘံက့ၤအဘၢ ဟ့ၣ်ဂံၢ်ဘါအီၤ မၤမၤခုၣ်မၤကျၢၤထီၣ်ဆူၣ်ထီၣ်သူၣ်သးတက့ၢ်. အဒိၣ်အါအီထီၣ်သူၣ်သးအီထီၣ်အမဲာ် ကမ့ၢ်ပှၤသ့ၣ်တဖၣ်လၢဆီၣ်လီၤသးလၢယွၤအမဲာ်ညါသပှၢ်ပှၢ်, ဃုက့ၤကစၢ်ယ့ၣ်ၡူးခရံာ်အမဲာ်သပှၢ်ပှၢ်, ဒီးကဘၣ်ဆိၣ်ဂ့ၤဆိၣ်ဝါက့ၤလၢတၢ်အိၣ်မူလၢလီၤတဲာ်လၢနီၢ်ခိနီၢ်သး တုၤလၢတၢ်လဲၤနုာ်ဆူယွၤအဘီအမုၢ်ပူၤကသ့ကန့ၢ်မၤစၢၤစ့ၢ်ကီးတက့ၢ်. ဒီးပထံၣ်ဘၣ်လၢပှၤလၢအမၤဂ့ၤမၤစၢၤတၢ်သ့ၣ်တဖၣ် မၤဂ့ၤမၤစၢၤဝဲဒၣ်သပှၢ်ပှၢ်လီၤ. အိးထီၣ်က့ၤမူခိၣ်တၢ်တူၢ်ဖျိဒီးလုၢ်လီၤမၤပှဲၤန့ၢ်က့ၤအဝဲသ့ၣ်တဖၣ်လၢတၢ်ဆိၣ်ဂ့ၤအသီအသီန့ၣ်တက့ၢ်. ဒီးဟ့ၣ်လီၤဘၣ်အဝဲသ့ၣ်တဖၣ်တၢ်အိၣ်ဆူၣ်ချ့ တၢ်သူၣ်ခုသးခု တၢ်သူၣ်မံသးမံအလၢပှဲၤန့ၣ်တက့ၢ်. မ့မ့ၢ်ပှၤစူၢ်က့ၤနာ်က့ၤခရံာ်ဒီးဟ့ၣ်အါထီၣ်တၢ်စူၢ်တၢ်နာ်အဂၢၢ်ကျၢၤတက့ၢ်. မ့မ့ၢ်ပှၤလၢအတသ့ၣ်ညါဒ်ခရံာ်ဒီးဒုးသ့ၣ်ညါဒုးနၢ်ဟူဒုးနၢ်လိၤ နကူၣ်ထါကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလၢနၤကသ့ကန့ၢ် မၤတၢ်လၢအပူၤဒီးမၤတၢ်လၢအဂီၢ်စ့ၢ်ကီးတက့ၢ်. တဘျီဃီပှၤလၢအလိၣ်ဘၣ်နၤမၤစၢၤအီၤ, ပှၤလၢကိးထီၣ်နၤဆံဆဲးအီၤ, ပှၤလၢဃုနၤမ်ထံၣ်ဘၣ်ဒၣ်ဝဲနၤတက့ၢ်. မၤစၢၤဘၣ်ပှၤဘၣ်ကွၢ်ဆၢၣ်မဲာ်အကလုၢ်မံၤမံၤ, မၤစၢၤအီၤ မၤထူၣ်ဖျဲးအီၤ အုၣ်က့ၤခီၣ်က့ၤအီၤ, ကထံၣ်ပလၢၢ်ဘၣ်နစိကမီၤ အဲၣ်နၤပျဲၢ်နၤ ဒိးန့ၢ်အီၤန့ၣ် ကဲထီၣ်ပှၤသးလၢနဂီၢ် မၤစၢၤစ့ၢ်ကီးန့ၣ်တက့ၢ်. ဒီးဆၢကတီၢ်ခဲအံၤ မုၢ်မဆါတနံၤအံၤ ပအိၣ်မူဘၣ်လၢ သးစီဆှံစိၤအဆၢကတီၢ်အဃိ, ပမ့ၢ်တဟ့ၣ်ဝဲသးစီဆှံအလီၢ်လၢပပူၤလၢလၢပှဲၤပှဲၤန့ၣ် ပမၤဟီၣ်ခိၣ်တနၢၤဘၣ်, ပမၤမုၣ်ကီၤလံၢ်တနၢၤဘၣ်. လၢတၢ်န့ၣ်အဃိ သးစီဆှံကစၢ်ယွၤဧၢ, မၤတၢ်လၢခရံာ်တၢ်အိၣ်ဖှိၣ်ကိးဖုဒဲးအသးကံၢ်ပူၤဒီးဂီၢ်တက့ၢ်. မၤတၢ်လၢခိၣ်နၢ်သရၣ်သမါကိးဒဲးအပူၤဒီးဂီၢ်တက့ၢ်. မၤတၢ်လၢပှၤစူၢ်က့ၤနာ်က့ၤတၢ်ကိးဒဲးအပူၤဒီးဂီၢ်တက့ၢ်. မၤတၢ်လၢသဲထီၣ်ကမံးတံာ်နဲၣ်ရွဲၣ်သ့ၣ်တဖၣ်အပူၤဒီးဂီၢ်တက့ၢ်. မၤတၢ်လၢ ABC, KBC ခိၣ်နၢ်သရၣ်သမါကိးဒဲးအပူၤဒီးဂီၢ်တက့ၢ်. မၤတၢ်လၢပဝဲမိၢ်ပၢ်ပၢ်နီၢ်ဒိၣ်သးပှၢ်ကိးဒဲးအပူၤဒီးဂီၢ်တက့ၢ်. မၤတၢ်လၢပဖိသးစၢ်သ့ၣ်တဖၣ်အပူၤဒီးဂီၢ်တက့ၢ်. မၤတၢ်လၢပဖိဆံးသ့ၣ်တဖၣ်အပူၤဒီးဂီၢ်တက့ၢ်. မၤတၢ်လၢဖံဖုသးပှၢ်လဲၤတကဲက့ၤတကဲပူၤဒီးဂီၢ်တက့ၢ်. မၤဘီၣ်မၤညီကျဲပူၤစ့ၢ်ကီးတက့ၢ်. ပှၤလၢအံးထွဲကွၢ်ထွဲဖံဖုသးပှၢ်သ့ၣ်တဖၣ် ကပှဲၤဒီးတၢ်ဝံသးစူၤ တၢ်သူၣ်စူၤသးစူၤ တၢ်အိၣ်ဆူၣ်ချ့ကသ့ကန့ၢ် မၤစၢၤစ့ၢ်ကီးတက့ၢ်. ဒီးမၤတၢ်လၢပှၤလၢဂဲၤဆၢထၢၣ်လၢနွေဦးတော်လှန်ရေးကိးဒဲးအပူၤဒီးဂီၢ်တက့ၢ်. မၤတၢ်လၢပပှၤကလုာ်ပှၤကညီကိးဒဲးအပူၤဒီးဂီၢ်တက့ၢ်. မၤတၢ်လၢကီၢ်ပယီၤဖိလံၤကိးဒဲးအပူၤဒီးဂီၢ်တက့ၢ်. မၤတၢ်လၢပှၤဟီၣ်ခိၣ်ဖိကိးဒဲးအပူၤဒီးဂီၢ်တက့ၢ်. ဒုးနၢ်ဟူအီၤ ဒုးသ့ၣ်ညါ ဒုးနၢ်လိၤ နကူၣ်ကထါကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလၢနၤကသ့ကန့ၢ် မၤတၢ်လၢအပူၤဒီးမၤတၢ်လၢအဂီၢ်စ့ၢ်ကီးတက့ၢ်. တဘျီဃီသးစီဆှံကစၢ်ယွၤဧၢ, လုၢ်လီၤဂာ်လီၤနသးစီဆှံထူထူတီၤတီၤလၢခိၣ်နၢ်သရၣ်သမါ ပှၤမၤယွၤတၢ်ဖံးတၢ်မၤကိးဒ်နီၢ်ဒဲးအလိၤ, ဒီးအိးထီၣ်သူၣ်သးအိးထီၣ်မဲာ် ကမ့ၢ်ပှၤသ့ၣ်တဖၣ်လၢဟံးန့ၢ်သးစီဆှံတၢ်နဲၣ်ကျဲလၢပှဲၤဒီးမၤယွၤတၢ်ဖံးတၢ်မၤ, ဒီးတၢ်မူထီၣ်ဂဲၤထီၣ်ကမၤက့ၤသးလၢနီၢ်သးဆူၣ်ထီၣ်ချ့ထီၣ်က့ၤကသ့ကန့ၢ် မၤစၢၤစ့ၢ်ကီးတက့ၢ်. ပထံၣ်ဘၣ်လၢသရၣ်သမါတနီၤနီၤဟံးန့ၢ်သးစီဆှံတၢ်နဲၣ်ကျဲလၢပှဲၤဒီးမၤတ့ၢ်လံသ့ၣ်တဖၣ် လဲၤဃုာ်က့ၤဃုာ် ဆံးဃုာ်ကတိၤဃုာ် မၤဃုာ်ဒီးအီၤဒီး တၢ်မူထီၣ်ဂဲၤထီၣ်ကမၤသးအါအါဂီၢ်ဂီၢ်, ဟီၣ်ခိၣ်ဒီတဖျၢၣ်ကဝါက့ၤဒီးခရံာ်တၢ်သးခုကစီၣ်, ဒီးပှၤကိးဒ်နီၢ်ဒဲးကတူၢ်လိာ်က့ၤခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးပှၤကိးဒ်နီၢ်ဒဲးကက့ၤတုၤက့ၤဆူနအိၣ်ကသ့ကန့ၢ် မၤစၢၤစ့ၢ်ကီးတက့ၢ်. တဘျီဃီတၢ်အိၣ်ဖှိၣ်လၢအိၣ်တူၢ်လိာ်သးလၢဟီၣ်ခိၣ်တဘ့ၣ်မ့ၢ်ဖဲဖီခိၣ် မ့ၢ်နပှ့ၤက့ၤလၢနသွံၣ်စီဆှံအဃိ ပစံးဘျုးနၤန့ၣ်လီၤ. တယံာ်ဘၣ်ဒီးနကဟဲက့ၤသ့ဆဲက့ၤ တၢ်အိၣ်ဖှိၣ်မ့ၢ်ပှၤစူၢ်က့ၤနာ်က့ၤမ့ၢ်ဂ့ၤ ပှၤစီဆှံမ့ၢ်ဂ့ၤန့ၣ်လီၤ. ဟဲက့ၤသ့ဝဲမၤကဆှီက့ၤ တၢ်အိၣ်ဖှိၣ်မ့ၢ်ဂ့ၤ ပှၤစူၢ်က့ၤနာ်က့ၤလၢနကလုၢ်ကထါတၢ်မ့ၢ်တၢ်တီ ဒီးကပာ်စီဆှံအသး ဒီးကစီဆှံဝဲဒီး ကပာ်ထွဲဒီးဆံးစီၣ်က့ သုကတိၢ်တ့ၢ်ဘၣ်လၢဘ့တၢ်ဆံးကလါနီတဂၤတဂ့ၤ မၤစၢၤစ့ၢ်ကီးန့ၣ်တက့ၢ်. ဒီးလၢအပူၤကွံာ်နံၣ် 2000 အဘျဲၣ် နမၤဝံၤန့ၢ်ပတၢ်လၢသ့ၣ်ဖျၢၣ်တုၤဆူညါလိၤ ခဲလၢာ်ခဲဆ့ဝံၤလံ. ဘၣ်ဆၣ်သနာ်က့ တုၤခဲကနံၣ်အံၤ ပှၤခရံာ်ဖိအါဂၤ လၢသူၣ်ကံၢ်သးလဲအပူၤ တအၢၣ်လီၤနၤ တစံးထီၣ်ပတြၢၤနၤ တတူၢ်လိာ်နၤလၢနမ့ၢ်တၢ်အုၣ်က့ၤခီၣ်က့ၤကစၢ်အိၣ်ဒံးအဃိ နဝံသးစူၤပှၤတစဲးန့ၣ်လီၤ. နကဟဲက့ၤဆံးစီၣ်နပှၤစီဆှံန့ၣ် နတဲပျးပှၤလၢလံာ်စီဆှံတၢ်မ့ၢ်တၢ်တီပူၤလၢလၢပှဲၤပှဲၤအဃိ ပစံးဘျုးနၤန့ၣ်လီၤ. အဃိသတးလၢတၢ်တဂ့ၢ်တမံၤအဖီခိၣ် ပဃ့တၢ်သးကညီၤလၢအဝဲသ့ၣ်တဖၣ်အဂီၢ် ဆူၣ်ဆူၣ်ဒိၣ်ဒိၣ်အါလၢယွၤအအိၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးကစၢ်ယွၤမုၢ်မဆါတနံၤအံၤ န့ဆၢၣ်တၢ်မၤအသး ခိးဃၢၤတၢ်မၤအသး လၢထီၣ်ပှဲၤထီၣ်လၢလံာ်စီဆှံပူၤခဲလၢာ်ခဲဆ့ဃၣ်ဃၣ်လံ. မၤဆူၣ်ထီၣ်က့ၤပှၤခရံာ်ဖိတဖၣ်သူၣ်သးလၢကဟဲက့ၤတြီၢ်လီၤကဒိကျိာ်လၢယွၤခီၣ်ထံးမဲာ်ညါလၢအဆိအချ့ ဒ်သိးသုတစဲၤခံလၢအတၢ်မူပူၤတဂ့ၤ. မ့မ့ၢ်ပှၤဘါတၢ်ဂီၤတၢ်ဖီၣ်သ့ၣ်တဖၣ် ဆှၢလီၤဘၣ်န့ၢ်ခိၣ်နၢ်သရၣ်သမါ ပှၤစူၢ်က့ၤနာ်က့ၤတၢ် အ့ဝ့ၢ်ကလံၤသရၣ်သမါ ခိၣ်နၢ်သ့ၣ်တဖၣ် ပှၤစူၢ်က့ၤနာ်က့ၤလၢကတဲပျးအဝဲသ့ၣ်တဖၣ်လၢ ကစၢ်ယ့ၣ်ၡူးခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးအိးထီၣ်အဝဲသ့ၣ်တဖၣ်သူၣ်သးအိးထီၣ်မဲာ် ကမ့ၢ်က့ၤပှၤသ့ၣ်တဖၣ်လၢဃုက့ၤကစၢ်ယွၤအမ့ၢ်အတီ, ကစၢ်ယွၤလၢအအုၣ်က့ၤခီၣ်က့ၤလၢနီၢ်ခိနီၢ်သးကသ့ကန့ၢ်မၤစၢၤစ့ၢ်ကီးတက့ၢ်. တဘျီဃီပှၤလၢမုၣ်ကီၤလံၢ်စၢဃာ်လၢတၢ်အီသံးအီဝးကိးဒံနီၢ်ဒဲး ပဒိးတဲာ်ကွံာ်လၢယ့ၣ်ၡူးခရံာ်မံၤ, ဒီးပှၤလၢမုၣ်ကီၤလံၢ်စၢဃာ်လၢတၢ်မၤကမၣ်မုၣ်ကမၣ်ခွါကိးဒံနီၢ်ဒဲး ပဒိးတဲာ်ကွံာ်လၢယ့ၣ်ၡူးခရံာ်မံၤ, ပှၤလၢမုၣ်ကီၤလံၢ်စၢဃာ်အီၤလၢဟီၣ်ခိၣ်ဃံမူကိးဒံနီၢ်ဒဲး ပဒိးတဲာ်ကွံာ်လၢယ့ၣ်ၡူးခရံာ်မံၤ, ပှၤလၢမုၣ်ကီၤလံၢ်စၢဃာ်လၢသူၣ်လီသးကွံအါတလၢခၢၣ်တၢ်လၢဟီၣ်ခိၣ်တဘ့ၣ်အံၤ ဖဲဖီခိၣ်စ့ၢ်ကီး ပဒိးတဲာ်ကွံာ်လၢယ့ၣ်ၡူးခရံာ်မံၤ, ပှၤလၢမုၣ်ကီၤလံၢ်စၢဃာ်လၢဘါယွၤ ယွၤတမုာ်, ဖးလံာ်စီဆှံတမုာ်, ဘါထုကဖၣ်တမုာ်သ့ၣ်တဖၣ်စ့ၢ်ကီး ပဒီၣ်တဲာ်ကွံာ်လၢယ့ၣ်ၡူးခရံာ်မံၤ, ပှၤလၢအမုၣ်ကီၤလံၢ်စၢဃီၤလၢစွဲဝဲ gatefold ဒိၣ်မးသ့ၣ်တဖၣ်စ့ၢ်ကီး ပဒီၣ်တဲာ်ကွံာ်လၢယ့ၣ်ၡူးခရံာ်မံၤ, တဘျီဃီပှၤလၢအတအိၣ်ဆူၣ်အိၣ်ချ့ကိးဒ်နီၢ်ဒဲး ခီဖျိကစၢ်ယ့ၣ်ၡူးခရံာ်မံၤ ကအိၣ်ဆူၣ်အိၣ်ချ့က့ၤဒၣ်ဝဲတက့ၢ်. ပှၤလၢအတဒိးန့ၢ်ဘၣ်တၢ်သူၣ်မံသးမံ တၢ်သူၣ်ခုသးခု တၢ်သူၣ်ဂၢၢ်သးကျၢၤသ့ၣ်တဖၣ် ခီဖျိကစၢ်ယ့ၣ်ၡူးခရံာ်မံၤ ကဒိးန့ၢ်က့ၤဘၣ်ဝဲတက့ၢ်. ဒီးပှၤလၢအတထူၣ်ဖျဲးဒံးလၢမုၣ်ကီၤလံၢ်ပျံၤစၢဃာ်သ့ၣ်တဖၣ် ခီဖျိကစၢ်ယ့ၣ်ၡူးခရံာ်မံၤ ကထူၣ်ဖျဲးက့ၤဒၣ်ဝဲတက့ၢ်. ဒီးပှၤလၢအတအီၣ်ဘၣ်အီဘၣ်သ့ၣ်တဖၣ် ခီဖျိကစၢ်ယ့ၣ်ၡူးခရံာ်မံၤ ကအီၣ်ဘၣ်အီဘၣ်က့ၤဒၣ်ဝဲလၢလၢပှဲၤပှဲၤတက့ၢ်. ပှၤလၢအတဒိးန့ၢ်ဘၣ်ဒ်တၢ်အုၣ်က့ၤခီၣ်က့ၤကစၢ်သ့ၣ်တဖၣ် ခီဖျိကစၢ်ယ့ၣ်ၡူးခရံာ်မံၤ ဒီးခီဖျိအဝဲသ့ၣ်ပာ်တၢ်စူၢ်တၢ်နာ်အဃိ ကဒိးန့ၢ်ဘၣ်က့ၤဒၣ်ဝဲ တၢ်အုၣ်က့ၤခီၣ်က့ၤန့ၣ်တက့ၢ်. တဘျီဃီပသးအိၣ်ဆၢထၢၣ်က့ၤ ပခရံာ်တၢ်အိၣ်ဖှိၣ်တဖုအံၤလီၤ. ပခရံာ်တၢ်အိၣ်ဖှိၣ်တဖုအံၤ အိၣ်ဒီးပသရၣ် တၢ်အိၣ်ဖှိၣ်သရၣ်လၢသရၣ်ဒိၣ် ဒီးအိၣ်ဒီး သးစၢ် တၢ်အိၣ်ဖှိၣ်သရၣ် ဒီးအိၣ်ဒီးပိာ်မုၣ်ကရၢဝဲၤကျိၤ, ပိာ်ခွါဝဲၤကျိၤ, ဒီးအိၣ်ဒီးခါတၢ်ဝဲၤကျိၤ, ဒီးအိၣ်ဒီးမုၢ်ကၠိၤအဝဲၤကျိၤ, အိၣ်ဒီးတၢ်မၤဂ့ၤမၤစၢၤအဝဲၤကျိၤ, အိၣ်ဒီးတၢ်ဖီအီၣ်တ့ၢ်အီၣ် တၢ်ဃုကယာ်အဝဲၤကျိၤအိၣ်ဝဲဒၣ်န့ၣ်လီၤ. ဝဲၤကျိၤတကျိၤဘၣ်တကျိၤအိၣ်ဒီးအခိၣ်အနၢ် အိၣ်ဒီးအသရၣ်သမါသ့ၣ်တဖၣ်န့ၣ်လီၤ. ဒီးပထံၣ်ဘၣ်လၢပခိၣ်ပနၢ်ပသရၣ်သမါသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢဟ့ၣ်လီၤမၤသးဒိၣ်မးလၢကစၢ်ယွၤအဂီၢ်န့ၣ်လီၤ. ဒီးပလိၣ်ဘၣ်လၢယွၤအသးစီဆှံ ကလုၢ်လီၤဂာ်လီၤသးစီဆှံထူထူတီၤတီၤ ဒီးအဝဲသ့ၣ်တဖၣ်ကလၢပှဲၤဒီးယွၤအသးစီဆှံ ဒီးတုၤမ့ၢ်အကတိၤတၢ်လၢဒုၣ်ဒါလၢပျဲတြီပူၤဒီး သုတမဲာ်ဆှးဘၣ်နီတဘျီတဂ့ၤ မၤစၢၤစ့ၢ်ကီးန့ၣ်တက့ၢ်. တၢ်လၢအလိၣ်ဒ်ဒီးအီၣ်ဃုာ်ဒီးဟံၣ်ဖိဃီဖိလၢတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်မံသးမံ အလၢပှဲၤဟ့ၣ်လီၤဘၣ် အဝဲသးတၢ်ဃူတၢ်ဖိးဟ့ၣ်လီၤဘၣ်အဝဲသ့ၣ်တဖၣ်တက့ၢ်. တဘျီဃီလၢဟံၣ်ဃီတၢ်လိၣ်တသီဘၣ်တသီတၢ်အီၣ်တၢ်အီအဂီၢ်စ့ၢ်ကီး ကစၢ်ယွၤဟ့ၣ်လီၤဘၣ်ထူထူတီၤတီၤစ့ၢ်ကီးန့ၣ်တက့ၢ်. ဃုာ်ဒီးဟံၣ်ဖိဃီဖိဒီးဃုာ်ဒီးပှၤလၢအဘၣ်ထွဲဘၣ်ဃးဒီးကိးဒံနီၢ်ဂၤဒဲး, ဒီးမၤတ့ၢ်လံအဂ့ၤကတၢၢ် ဒီးကမၤဒ်အဂ့ၤကတၢၢ်ဒိးန့ၢ်အန့ၣ်ပှဲၤဒီးတၢ်ဂံၢ်ဆူၣ်ဘါဆူၣ်လၢလၢပှဲၤကိးဒံနီၢ်ဂၤဒဲး, မ့ၢ်တၢ်ဃ့ကညးကစၢ်ယွၤလၢ ပခိၣ်ပနၢ်ပသရၣ်သမါသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. တဘျီဃီတၢ်အိၣ်ဖှိၣ်ဖိလံၤကိးဒံနီၢ်ဂၤဒဲး အိၣ်လၢတၢ်အိၣ်ဖှိၣ်တဖုအံၤပူၤမ့ၢ်ဂ့ၤ, ဟးအိၣ်လၢတၢ်လီၢ်ယံၤသ့ၣ်တဖၣ်မ့ၢ်ဂ့ၤ, ကစၢ်ယွၤကပာ်ထီၣ်အမဲာ်လၢအလိၤ, ဒီးလဲၤဃုာ်က့ၤဃုာ်ဆံးဃုာ်ကတိၤဃုာ် ဒုးအိၣ်မူဒုးမၤနၢၤဃုာ်အတၢ်တဆီဘၣ်တဆီတုၤလၢတၢ်လၢတၢ်ပှဲၤကသ့ကန့ၢ်မၤစၢၤစ့ၢ်ကီးန့ၣ်တက့ၢ်. ဒီးကယဲၢ်စုထံၣ်န့ၢ်တၢ်ဖံးတၢ်မၤတမံၤလၢ်လၢ် ဒုးဘၣ်ဘျုးဘၣ်ဖှိၣ်အီၤ, ဒီးကထံၣ်ဘၣ်ယွၤအဘျုးအဖှိၣ် ယွၤအစိကမီၤမၤဃုာ်တၢ်ဒီးအီၤ, ဒီးတဂၤလၢအလီၢ်ကျဲတဂၤလၢသနၢၣ် ကမ့ၢ်သကိးပှၤသ့ၣ်တဖၣ်လၢ မၤလၤကပီၤယွၤလၢအလီၢ်ကျဲသနၢၣ်, ဒီးတၢ်အိၣ်ဖှိၣ်တဖုအံၤ ကမ့ၢ်တၢ်အိၣ်ဖှိၣ်တဖုလၢ ကစၢ်ယွၤဒိလီၤအီၤလၢ ကစၢၢ်ဒီခိၣ်တၢ်ကပီၤအသိးကသ့ကန့ၢ်မၤစၢၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးကစၢ်ယွၤဧၢ, ပသးအိၣ်ဆၢဂ့ၤဆၢဝါက့ၤ ပဖိဒိၣ်ခွါလၢအမ့ၢ်စီၤထူစီဝါန့ၣ်လီၤ. အဝဲပှဲၤထီၣ် 34 နံၣ်, ချုးန့ၢ်ဘၣ်နံၣ်အိၣ်ဖျဲၣ်အဃိ စံးဘျုးစံးဖှိၣ်ယွၤ ဆှၢလီၤတၢ်မၤဘူၣ်မၤတီၢ်အဃိ ပစံးဘျုးယွၤဒိၣ်မးန့ၣ်လီၤ. ကချုးန့ၢ်ဘၣ်ဒ်အနံၣ်အိၣ်ဖျဲၣ်အဂီၢ်ဘၣ် အဂီၢ်တဖၣ်အဂီၢ်တုၤလၢတၢ်လၢတၢ်ပှဲၤကသ့ကန့ၢ် ဆိၣ်ဂ့ၤမၤစၢၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပဖိဒိၣ်ခွါစီၤန့ၢ်လ့စ့ၢ်ကီး အဝဲမၤတၢ်လၢသ့ၣ်ပှၢ်ပူၤ ဒီးခီဖျိလၢတၢ်ဘၣ်ဘျုးဘၣ်ဖှိၣ်အဖီခိၣ်အဃိ အဝဲဆှၢလီၤဝဲဒၣ်တၢ်မၤဘူၣ်န့ၣ်လီၤ. အဃိသတး ကစၢ်ယွၤကဆိၣ်ဂ့ၤဆိၣ်ဝါ စုထံၣ်န့ၢ်တၢ်ဖံးတၢ်မၤ ဒီးကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်ဒံးအလီၢ် ဒီးကမၤလၤကပီၤဘၣ်ယွၤဒိၣ်န့ၢ်အါန့ၢ်လၢအတၢ်အိၣ်မူပူၤကသ့ကန့ၢ်ဆိၣ်ဂ့ၤတက့ၢ်. တဘျီဃီမၤစၢၤဘၣ်စ့ၢ်ကီး သရၣ်မုၣ်မူသီဖီအမိၢ်မ့ၢ်ဂ့ၤ, သရၣ်မုၣ်မူသီဖီအမိၢ်အပုၢ်လၢသရၣ်မုၣ်အ့စၢ်မ့ၢ်ဂ့ၤ, အဝဲသ့ၣ်တဖၣ်အိၣ်ဒီးတၢ်ဆူးတၢ်ဆါလၢအလၢဒိၣ်လီၤ. လၢပှၤကညီအမဲာ်ညါဒ်အလၢဒိၣ်လီၤ. ဘၣ်ဆၣ်သနာ်က့လၢယွၤအမဲာ်ညါတမ့ၢ်တၢ်နီတမံၤဘၣ်. ထဲတမံၤကစၢ်ယွၤဟ့ၣ်ဘၣ်အဝဲသ့ၣ်တဖၣ်လၢတၢ်စူၢ်တၢ်နာ်အဂၢၢ်ကျၢၤတက့ၢ်. ပမ့ၢ်ဒိးန့ၢ်ဘၣ်တၢ်စူၢ်တၢ်နာ်အဂၢၢ်ကျၢၤန့ၣ် ယွၤမၤတၢ်ဒီးပှၤသ့လီၤ. ပတၢ်စူၢ်တၢ်နာ်မ့ၢ်တအါန့ၢ်ဖျါဒ်သိးယွၤမၤတၢ်ဒီးပှၤတသ့ဒိၣ်ဒိၣ်အဃိ ပလိၣ်ဘၣ်လၢကစၢ်ယွၤဟ့ၣ်လီၤဘၣ်အဝဲသ့ၣ်တဖၣ်လၢတၢ်စူၢ်တၢ်နာ်အဂၢၢ်ကျၢၤ ဖဲလၢတၢ်ဆူးတၢ်ဆါလၢဒိၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ယွၤကထိၣ်ဟူးထိၣ်ဖိးအသးဒီးကဒိးန့ၢ် တၢ်သူၣ်ဂၢၢ်သးကျၢၤ တၢ်စူၢ်တၢ်နာ်အဂၢၢ်ကျၢၤ ဒီးတၢ်ကူစါယါဘျါအဖီခိၣ် ကစၢ်ယွၤကမၤသကိးတၢ်ဒီးအီၤ ဒီးကအိၣ်ဆူၣ်ချ့ကအိၣ်ဂံၢ်ဘါက့ၤလၢလၢပှဲၤပှဲၤကိးဒံနီၢ်ဒဲး ကအုၣ်ဘၣ်က့ၤသးလၢယွၤတၢ်မၤဂ့ၤဖီခိၣ်ကသ့ကန့ၢ်မၤစၢၤစ့ၢ်ကီးတက့ၢ်. တဘျီဃီဆၣ်ဒိၣ်ထူ ပဖိဒိၣ်ခွါဆၣ်ဒိၣ်ထူလီၤ. ပအဲၣ်ဒိးဃ့ဒၣ်ကစၢ်ယွၤလၢကစၢ်ယွၤကဟ့ၣ်အီၤတၢ်သူၣ်ဂၢၢ်သးကျၢၤန့ၣ်တက့ၢ်. အဂၤအဂၤဒုး ပတဲက့ၤတဘၣ်လၢၤဘၣ်မ့ၢ်နီၤ, ပလိၣ်ဘၣ်လၢကစၢ်ယွၤကဟ့ၣ်အီၤ တၢ်သူၣ်မုာ်သးမုာ် တၢ်သူၣ်ဂၢၢ်သးကျၢၤလၢသးသမူတၢ်လဲၤခီဖျိအပူၤ မ့ၢ်ပတၢ်ဃ့ကညးကစၢ်ယွၤန့ၣ်လီၤ. ဒီးဒ်န့ၣ်အသိး မၤစၢၤဘၣ်စ့ၢ်ကီး ပဖိဒိၣ်ခွါစီၤမၤသ့ အဝဲဘၣ်ဒိဝဲဒၣ်လၢ ဆဲးကၢၣ်ဒီး အတၢ်ကိညၢ်ထီၣ်လံ ဘၣ်ဆၣ်သနာ်က့ တဘျါလီၤတံၢ်လီၤဆဲးဒံးဘၣ်. အဃိသတးကစၢ်ယွၤသူၣ်ကညီၤသးကညီၤအီၤ မၤဘျါန့ၢ်အတၢ်ဆူးတၢ်ဆါခဲလၢာ်ခဲဆ့ ခီဖျိကသံၣ်ကသီပှၤလၢဆိကါဝဲတမံၤလၢ်လၢ် မၤစၢၤအီၤစ့ၢ်ကီး ဒီးကထံၣ်ဘၣ်ယွၤအဘျုးအဖှိၣ် ယွၤမၤတၢ်ဒိၣ်လၢအဂီၢ် ဒီးမုၢ်တနံၤကမၤလၤကပီၤဘၣ်က့ၤယွၤလၢတၢ်အိၣ်မူပူၤဒိၣ်န့ၢ်အါန့ၢ်မၤစၢၤစ့ၢ်ကီးန့ၣ်တက့ၢ်. တဘျီဃီမုၢ်လွံၢ်နံၤခဲကၢၢ် ပသရၣ်အိၣ်ဒီးတၢ်မၤလိ တၢ်သိၣ်လိလံာ်စီဆှံတနွံဘၣ်တနွံန့ၣ်လီၤ. ပသရၣ်လၢ အသိၣ်လိတၢ်ကစၢ်ယွၤကပီၢ်လၢသးစီဆှံဒိၣ်ဒိၣ်ကလဲာ်ဒီး ပှၤလၢဟဲမၤလိတၢ်သ့ၣ်တဖၣ် သးစီဆှံကမၤတၢ်လၢအပူၤဒီး ခံခီယၢ်ဘးကကဲထီၣ်က့ၤတၢ်ဘျုးတၢ်ဖှိၣ်ဒီး ယွၤကဒိးဘၣ်က့ၤတၢ်လၤကပီၤ လၢတၢ်သိၣ်လိတဘျီဘၣ်တဘျီအဖီခိၣ်ကသ့ကန့ၣ် ဆိၣ်ဂ့ၤစ့ၢ်ကီးနတက့ၢ်. တဘျီဃီကစၢ်ယွၤဧၢ, လၢပတၢ်အိၣ်ဖှိၣ်န့ၣ် ကအိၣ်ဒီးတၢ်တိာ်အါမး, ယဲဒၣ်တသ့ၣ်ညါဘၣ်, ဘၣ်ဆၣ်သနာ်က့တအိၣ်တဒၢလၢယွၤမဲာ်ညါဘၣ်. ကစၢ်ယွၤကမၤလၢပှဲၤန့ၣ် တၢ်အိၣ်ဖှိၣ်အတၢ်တိာ် ဒီးတၢ်အိၣ်ဖှိၣ်ဖိလံၤကိးဒံနီၢ်ဒဲးခိၣ်နၢ်သ့ၣ်တဖၣ် ကသးခုဘၣ်လၢယွၤအဃိ ဒီးယွၤကသးခုဘၣ်လၢအဝဲသ့ၣ်တဖၣ်အဃိဒိၣ်ဒိၣ်ကလဲာ်ကသ့ကန့ၣ် မၤစၢၤစ့ၢ်ကီးနတက့ၢ်. မုၢ်ဟါနၣ်ရံၣ် ပဝဲလၢဟဲဘူၣ်ထီၣ်ဘါထီၣ်ယွၤကိးဒံနီၢ်ဒဲးမ့ၢ်ဂ့ၤ, ပဒီပုၢ်ဝဲၢ်လၢအဘူၣ်သကိးဘါသကိးယွၤ လၢပှၢ်လၢလၢဖီခိၣ်ကိးဒံနီၢ်ဂၤဒဲးမ့ၢ်ဂ့ၤ, ကအိၣ်ဒီးသးတၢ်ဃ့သးတၢ်တိာ်တဂၤတမံၤတဂၤတမျိုးန့ၣ်လီၤ. တအိၣ်တဒၢလၢယွၤမဲာ်ညါဘၣ်. ကစၢ်ယွၤထံၣ်ခဲလၢာ်ခဲဆ့န့ၣ်လီၤ. ကစၢ်ယွၤကမၤလၢမၤပှဲၤန့ၢ်က့ၤအီၤ တဂၤလၢအလီၢ်ကျဲ တဂၤလၢအသနၢၣ်, ဒီးပကသးခုဘၣ်လၢယွၤအဃိ ဒီးယွၤကသးခုဘၣ်လၢပအိၣ်ဒိၣ်ဒိၣ်ကလဲာ်, ယွၤကဒိးဘၣ်က့ၤစ့ၢ်ကီးတၢ်လၤကပီၤလၢပဃိကသ့ကန့ၣ် မၤစၢၤစ့ၢ်ကီးပှၤတက့ၢ်. ပျၢ်ပတၢ်ဂံၢ်စၢ်ဘါစၢ်ခဲလၢာ် တၢ်လၢပကြၢးဃ့တကြၢးဃ့အိၣ်လီၤတဲာ်မၤလၢမၤပှဲၤန့ၢ်ပှၤဒ်လီၢ်အသိးစ့ၢ်ကီးတက့ၢ်. လၢယ့ၣ်ၡူးခရံာ်မံၤဖဲနၤကစၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ တၢ်အဃူတၢ်ဖိး တၢ်လၢတၢ်ပှဲၤ, လၢကစၢ်ဒုလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤကဒုဘၣ်လၢထါညါကစၢ်ဖိပှၤလၢတီခိၣ်ရိၣ်မဲပှၤ လီၤဆီဒၣ်နဲၣ်ပှၤလၢကစၢ်ကလုၢ်ကထါဒီးပကမ့ၢ်ဖိသ့ၣ်တဖၣ်မၤဆိတၢ်လၢကစၢ်အဂီၢ်, ဒီးဟ့ၣ်ဆိတၢ်အဂ့ၤကတၢၢ်လၢကစၢ်အဂီၢ်အသိး, ယွၤတၢ်မၤစၢၤ တၢ်စိတၢ်ကမီၤ တၢ်မၤဘျါက့ၤကလီၤဘၣ် လၢပှၤဘၣ်ဆူးဘၣ်ဆါ လီၤဆီဒၣ်တၢ်မၠးတြူၢ်ခံစ့လါ လၢဘၣ်ကွၢ်ဆၢၣ်မဲာ် တၢ်ဆူးတၢ်ဆါအိၣ်လၢလီၢ်မံခိၣ် ဃုာ်ဒီးဖိခွါစးဒိၣ်ထူ လၢဘၣ်ကွၢ်ဆၢၣ်မဲာ်ဒီးကိာ်ပူၤ cancer လၢကစၢ်ကမၤဘျါက့ၤပှၤစ့ၢ်ကီး တၢ်ဆူးတၢ်ဆါအလၢဒိၣ်, ယွၤကမၤဘျါက့ၤစ့ၢ်ကီး ပှၤဘၣ်ဆူးဘၣ်ဆါ လီၤဆီဒၣ်တၢ်ဖိခွါယွၤမၤသ့ နီၣ်ထီၣ်က့ၤအသး ဃုာ်ဒီး ပအိၣ်ဒီးဖိခွါထူစီဝါလၢတနံၤအံၤချုးန့ၣ် နံၣ်အိၣ်ဖျဲၣ်ဆၢက့ၤ 34 အီၤတဂီၤလၢတၢ်လဲၤမၤတၢ်လၢမလ့ၡါ, ဃုာ်ဒီးဖိခွါန့ၢ်လ့လၢတၢ်ဖံးတၢ်မၤ, ဒီးဒိၣ်ကတၢၢ် တဟါညါကစၢ်ဖိမုၣ်ဖိခွါလၢအိၣ်လၢသရိာ်စိမိၤပူၤ Zoom meeting, Facebook live stream, YouTube, ဒီးပှၤလၢအနုာ်လီၤတၢ်ထုကဖၣ်ထးသွဲကိးဒံနီၢ်ဂၤဒဲးအလိၤ, တဟါညါကစၢ်ဖိမုၣ်ဖိခွါလၢမၤသကိးတၢ်လၢတၢ်သူၣ်သးဆၢ လၢလီၢ်ကျဲသနၢၣ်ဒၣ်ဝဲလၢတဟါညါအံၤ တၢ်ဘူၣ်သကိးဘါသကိးယွၤ, ဒီးတၢ်ဟ့ၣ်လီၤပသးလၢကစၢ် မဲာ်ညါယွၤအလၤကပီၤကအိၣ်ဖျါဒီးတၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဒဲး ထူထူတီတီန့ၣ်တက့ၢ်. တၢ်ဘျုးဒိၣ်မး.